လၢတၢ်သဂၢၢ် တၢ်ဘူၣ်ထီၣ်ဘါထီၣ်ကစၢ်ယွၤ အဂီၢ်န့ၣ်ဒီး ကအိၣ်ဒီးတၢ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်ခံယုၢ်န့ၣ်လီၤ. တၢတယုၢ်န့ၣ်ဒီး မ့ၢ်ဝဲဒၣ်ယွၤအဘျုးလီၤ. ယွၤအဘျုး, ပကဂဲၤဆၢထၢၣ် စံးထီၣ်ပတြၢၤသကိးကစၢ်ယွၤ, မ့တမ့ၢ်လၢကစၢ်ယွၤအဘျုးအဖှိၣ်န့ၣ်ဒီး အိၣ်မူပဝဲတသ့ဘၣ်. တၢ်သးထီၣ်သးလီၤ မ့ၢ်ဝဲဒၣ်ကစၢ်ယွၤဟ့ၣ်ပှၤလီၤ. အဃိဒီးပကမ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်စံးထီၣ်ပတြၢၤသကိးကစၢ်ယွၤအဘျုး, ပကဂဲၤဆၢထၢၣ် ဒီးစံးထီၣ်ပတြၢၤသကိးကစၢ်ယွၤလၢတၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီန့ၣ်တက့ၢ်. ပခီၣ်ခါမဲာ်ညါတဘျီ, ပခီၣ်ခါမဲာ်ညါတဘျီ, ခီနခံနတၢ်ပဂီၢ်, တထံၣ်သ့ၣ်ညါစိနီတဂၤထဲယွၤစိာ်ပှၤ ယွၤတၢ်ဆိၣ်ဂ့ၤ အိၣ်လၢပဖီခိၣ်, ဂ့ၤလၢပဂံၢ်ထီၣ် စံးဘျုးက့ၤယွၤ, စံးဘျုးယွၤကိးဆၢကိးကတီၢ်, ကိးမုၢ်နံၤကိးမုၢ်နၤ, လၢမ့ၢ်ဝဲဒၣ်တၢ်ဒိးစၢ်ယွၤန့ၣ်လီၤ. တၢ်ဒိးစၢ်ယွၤ, ကစၢ်ယွၤမ့ၢ်တၢ်အဒိၣ်, ဒီးမၤတၢ်ဒိၣ်လၢပဂီၢ်, လီၤလၢပဘၣ်သးခုလၢအဃိန့ၣ်လီၤ. ယွၤယကစၢ် ကမၢကမၣ်ယဲဒၣ်ဒိၣ်မးလီၤ. ဖဲယဆိကမိၣ်နစုတၢ်မၤလီၤလးန့ၣ်လီၤ. စံးထီၣ်ပတြၢၤကစၢ်ယွၤ, ထါခံထံၣ်လၢအမ့ၢ်ဝဲဒၣ် တၢ်ဒိးစၢ်ယွၤန့ၣ်လီၤ.ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. 2024 နံၣ် ပလဲၤခီဖျိအီၤတုၤလၢလါယဲၢ်လါတလါ, 12 သီအနံၤမ့ၢ်စ့ၢ်ကီး 71 နံၣ်ဒ်ဘၣ်တၢ်ပာ်ပနီၣ်လၢဟီၣ်ခိၣ်ဒီတဖျၢၣ်ညါ, မုၢ်မုၢ်နံၤအသိး ပစံးဘျုးပၢ်ယွၤဒိၣ်မးလၢပချုးန့ၢ်ဘၣ် မုၢ်မုၢ်နံၤလုၢ်ဒိၣ်ပှ့ၤဒိၣ်ဒ်သိးအံၤ, ဒီးပစံးဘျုးကစၢ်ဒိၣ်မးလၢကစၢ်ဟ့ၣ်ပှၤမိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ကိပၢ်ဧၢတၢ်ဘျုးဒိၣ်မးန့ၣ်လီၤ. တနံၤအံၤ ပစံးဘျုးကစၢ်လၢကစၢ်အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်ကစၢ်တကတီၢ်ဘၣ်တကတီၢ်, ပှဲၤဒီးကစၢ်အဘျုးအတၢ်ဆိၣ်ဂ့ၤဆိၣ်ဝါအိၣ်မးဒီးအသူးသ့ၣ်အလၤကပီၤအဃိ တၢ်ဘျုးဒိၣ်မးန့ၣ်လီၤ. ကတီၢ်နၣ်ရံၣ်ပၢ်ဧၢ, ပတုၤဃီၤကဒီးဆူနခီၣ်ထံးမဲာ်ညါ ပအိၣ်ဒီးတၢ်စံးထီၣ်ပတြၢၤက့ၤနဘျုးနဖှိၣ်လၢအဘၣ်ပှၤသ့ၣ်တဖၣ်န့ၣ်လီၤ. မ့တမ့ၢ်လၢကစၢ်အဘျုးပအိၣ်မူတသ့ဘၣ်. ကစၢ်မ့ၢ်တၢ်ဒိၣ် ကစၢ်မၤတၢ်အဒိၣ်လၢပဂီၢ်အဃိဒီး ပအိၣ်မူဘၣ်တုၤလၢမုၢ်မဆါတနံၤအံၤ, ပအိၣ်ဒံးဒီးတၢ်မူအသးလၢကစၢ်ဟ့ၣ်ပှၤလၢပကစံးထီၣ်ပတြၢၤဘၣ်ဒံးကစၢ်အဃိ တၢ်ဘျုးဒိၣ်မးန့ၣ်လီၤ. တၢ်သးဝံၣ်အယုၢ်အဖျၢၣ်သ့ၣ်တဖၣ် ကသိၣ်လိပှၤလၢပတၢ်အိၣ်မူပူၤမူလၢတၢ်ဘၣ်ကစၢ်အသး ဒ်န့ၣ်အသိး ပအိၣ်ဒံးဒီးတၢ်ဘူၣ်ထီၣ်ဘါထီၣ်တကတီၢ်လၢ ပကသုးဘူးဃီၤပသးလၢကစၢ်အခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ကစၢ်ကအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ် ဒီးတကတီၢ်ညါ ပှၤလၢကမၤသကိးတၢ် လၢတၢ်ဟ့ၣ်ထီၣ်တၢ်သူၣ်ဝံၣ်သးဆၢ စံးထီၣ်ပတြၢၤကစၢ် မၤလၤကပီၤက့ၤကစၢ် လၢမိၢ်အမုၢ်နံၤဒ်သိးအံၤမ့ၢ်ဂ့ၤ, ဒီးဒ်န့ၣ်အသိး ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ, ပှၤလၢကဘါထုကဖၣ်ဆၢဂ့ၤဆၢဝါလိာ်သကိးပသး, ပၢ်ဧၢ, ကအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤ ကအိၣ်ဒီးအသူၣ်သ့ၣ်လၤကပီၤ, တၢ်ဘူၣ်ထီၣ်ဘါထီၣ်တဘျီ ကမ့ၢ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်, ကမ့ၢ်တၢ်လုၢ်လၢအထုးထီၣ်ဘၣ်ဆူကစၢ်အခီၣ်ထံးမဲာ်ညါ ကသ့အဂီၢ်ပၢၤက့ၤစ့ၢ်ကီးပှၤန့ၣ်တက့ၢ်. ပနၣ်ရံၣ်ဆၢကတီၢ်လၢအိၣ်လီၤတဲာ်ခဲလၢာ် ပဒိးအးလီၤပသးလၢကစၢ်စုပူၤ ထဲဒၣ်လၢပှၤနစၤရ့းဖိယ့ၣ်ၡူးအမံၤလီၤ ပၢ်အိၣ်လၢဝ့ၢ်မူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပှၤလၢအဒ့တၢ်ကိးဂၤဒဲး, အိၣ်ဒီးယွၤအပှၤဂီၢ်မုၢ်လၢစံးထီၣ်ပတြၢၤကစၢ်ယွၤကိးဒံနီၢ်ဂၤဒဲးန့ၣ်လီၤ. ခဲအံၤပဟ့ၣ်လီၤက့ၤ တၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤအစုပူၤန့ၣ်လီၤ. တၢ်ဘျုး ပကလဲၤလၢတၢ်ဘူၣ်ထီၣ်ဘါထီၣ်ယွၤအတၢ်ရဲၣ်တၢ်ကျဲၤန့ၣ်လီၤ. ဒ်ညီနုၢ်အသိး, ပကရူၢ်သကိး ဘၣ်ဃးဒီးကျဲးစၢးကရၢအတၢ်တိာ်ထူလၢမ့ၢ်ဝဲဒၣ်လံာ်ယိၤဟၣ်အဆၢဒိၣ် 8 အဆၢဖိ 32 ဒ်သိးသိးလၢတၢ်သးတဖျၢၣ်ဃီစ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ခဲအံၤလၢအဆိကတၢၢ် ပကနၢ်ဟူဘၣ်တၢ်သးဝံၣ်ဆၢဂ့ၤဆၢဝါမိၢ်လၢမ့ၢ်ဝဲဒၣ် ပှဲၤကွါသရၣ်စၢ်စံၣ်လီစ့ၢ်ကီးန့ၣ်လီၤ. ဘၣ်, ဘၣ်ဆၣ်သနာ်က့လၢမိၢ်မုၢ်နံၤ မ့ၢ်စ့ၢ်ကီးတၢ်ဟ့ၣ်မၤလၤကပီၤက့ၤမိၢ်သ့ၣ်တဖၣ်လၢတၢ်သးဝံၣ်ဖိန့ၣ်လီၤ. ကွဲးအီၤဒီးသးဝံၣ်အီၤဒီးဆၢလၢသရၣ်ဖိနအိၣ်လီၤတကၠီနီတဘီဘၣ်. ကတီၢ်နၣ်ရံၣ်မ့ၢ်ဒၣ် တၢ်စံးထီၣ်ပတြၢၤကစၢ်ယွၤ ဒီးတၢ်မၤလၤကပီၤက့ၤမိၢ်သ့ၣ်တဖၣ်လၢတၢ်သးဝံၣ်ဖိအံၤန့ၣ်လီၤ. အကမူၤကမၣ်မ့ၢ်အိၣ်ဒီးဝံသးစူၤစ့ၢ်ကီးန့ၣ်တက့ၢ်. တူၢ်ဆါအသး ခီၣ်လၢဝံဘၣ် တကအုကစွါ ပှဲၤတၢ်နံၤကမှံ အိၣ်မူယုၢ်ပှၤ သိၣ်လိန့ၢ်ပှၤ ယွၤကလုၢ်ကထါ ဒီးတၢ်စူၢ်တၢ်နာ် ဒ်ပကမ့ၢ်ပှၤလုၢ်ပှ့ၤဒိၣ် မိၢ်မိၢ် ထုကဖၣ်ထီဘိ ပစံးဘျုးယွၤ လၢအဟ့ၣ်ပှၤမိၢ်သးဘိ လၢအလုၢ်ပှ့ၤဒိၣ် ဟ့ၣ်တၢ်ယူးယီၣ် မၤလၤကပီၤက့ၤသုမိၢ်သးဘိ လ လၢအလုၢ်ပှ့ၤဒိၣ်. ဒူၣ်စၢ်အသး ခီၣ်လၢဝံဘၣ်, တကအုကစွါ ပှဲၤတၢ်နံၤကမှံ, အိၣ်မူယုၢ်ပှၤ, သိၣ်လိန့ၢ်ပှၤ, ယွၤကလုၢ်ကထါ, ဒီးတၢ်စူၢ်တၢ်နာ် ဒ်ပကမ့ၢ်ပှၤလုၢ်ပှ့ၤဒိၣ်, မိၢ်မိၢ် ထုကဖၣ်ထီဘိ, ပစံးဘျုးယွၤ လၢအဟ့ၣ်ပှၤမိၢ်သးဘိ လၢအလုၢ်ပှ့ၤဒိၣ်, ဟ့ၣ်တၢ်ယူးယီၣ် မၤလၤကပီၤက့ၤသုမိၢ်သးဘိ လၢအလုၢ်ပှ့ၤဒိၣ်. ဟ့ၣ်စက့ၤအဘျုးတလၢ လိၣ်က့ၤအပှ့ၤတန့ၢ်, မ့ၢ်မိၢ်မိၢ်အတၢ်အဲၣ်, ပစံးဘျုးယွၤ လၢအဟ့ၣ်ပှၤမိၢ်သးဘိ လၢအလုၢ်ပှ့ၤဒိၣ်, ဟ့ၣ်တၢ်ယူးယီၣ် မၤလၤကပီၤက့ၤသုမိၢ်သးဘိ လၢအလုၢ်ပှ့ၤဒိၣ်, မိၢ်သးဘိ လၢယအဲၣ်ဒိၣ်, မိၢ်သးဘိ, မ်ယွၤကဆိၣ်ဂ့ၤသု. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပဝဲၢ်ခွါသရၣ်စၢ်စံး လၢအဝဲသးဝံၣ်ဆၢဂ့ၤဆၢဝါက့ၤ မိၢ်လၢတၢ်သးဝံၣ်ဖိလၢအမုာ်စ့ၢ်ကီးန့ၣ်လီၤ. ဖးထီၣ်ဝဲဒၣ်လံာ်စီဆှံတတီၤ ဒ်ပပၢ်သရၣ်လၢတဟါညါအံၤ လၢဒိးန့ၢ်ဘၣ်တၢ်ခွဲးတၢ်ယာ် လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ ဃုထၢတ့ၢ်လံဝဲဒၣ်အသိးန့ၣ်န့ၣ် အဘဲလံာ် 1 စီၤပၤအဆၢဒိၣ် 3 အဆၢဖိ 26, လံာ် 1 စီၤပၤအဆၢဒိၣ် 3 အဆၢဖိ 26, ဒီးပိာ်မုၣ်လၢဖိသၣ်လၢအမူဝဲ မ့ၢ်အတၢ်တဂၤန့ၣ် ကတိၤတၢ်ဒီးစီၤပၤ, အဂ့ၢ်ဒ်အံၤ, အသးအိၣ်အဖိ, ဒီးစံးဝဲဒၣ်, ယကစၢ်ဧၢ, ဟ့ၣ်လီၤအီၤလၢဖိသၣ်လၢအမူဝဲ, ဒီးမၤသံအီၤလ့ၤတက့ၢ်တဂ့ၤ. ဒီးအဝဲတဂၤန့ၣ်စံးဝဲဒၣ်, ယတၢ်ဂ့ၤဂ့ၤ, နတၢ်ဂ့ၤဂ့ၤ, မ်အသုတမ့ၢ်တဂ့ၤ, ခွဲးသ့ၣ်ဖးအီၤတက့ၢ်. ဒီးတဟါညါအံၤ လၢပဝဲကိးဒံနီၢ်ဂၤဒဲး လၢပကသးဝံၣ်ဆၢဂ့ၤဆၢဝါက့ၤမိၢ် လၢအမ့ၢ်ဝဲဒၣ်ထါအသီ 181 န့ၣ်လီၤ. ထါအသီ 181 လၢအမ့ၢ်ဝဲဒၣ် မိၢ်အတၢ်အဲၣ်လီၤ, မိၢ်အတၢ်အဲၣ်လီၤ. ပကွဲဃီၤဘၣ် ဝဲပၢ်သ့ၣ်တဖၣ် လၢဟံးန့ၢ်တၢ်ဆၢကတီၢ်လၢဟးထီၣ်ဆၢကတီၢ်နၣ်ရံၣ်အံၤ ကဟဲပာ်ဖှိၣ်ထီၣ်သကိးသးလၢတၢ်မဲာ်ညါ လၢပကသးဝံၣ် လၢတၢ်ဆၢဂ့ၤမၤလၤကပီၤမိၢ်သ့ၣ်တဖၣ် လၢတၢ်သးတဖျၢၣ်ဃီန့ၣ်တက့ၢ်. ပစံးဘျုးဘၣ်က့ၤ ပၢ်ကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီ လၢသးဝံၣ်ဆၢဂ့ၤဆၢဝါ မိၢ် လၢထါသးဝံၣ်အံၤအဖီခိၣ်အဃိဒီး ပစံးဘျုးဘၣ်က့ၤပၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ် လၢပပၢ်သရၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. အဆိသးခုဒီးစံးဘျုးက့ၤကစၢ်ယွၤဒိၣ်မး လၢပာ်မူပှၤဒီးဟ့ၣ်ပှၤတၢ်ဂံၢ်တၢ်ဘါ ဒ်သိးပကရ့လိာ်ပသးဒီး ယွၤအဖိအလံၤကိးဂၤဒဲးလၢကစၢ်ယွၤကလုၢ်ကထါ, ဒီးပစံးဘျုးက့ၤ ပသရၣ်ဒိၣ်ဒီးပှၤလၢအခွဲးယာ်ပှၤ ပှၤမၤသကိးတၢ်ကိးဂၤဒဲး, ဒီးတဒိၣ်အါ ပစံးဘျုးမိၢ်ကိးဂၤဒဲး လၢတဟါညါအံၤ မၤချုးမၤဒါအသး ဒီးပာ်ဖျါထီၣ်အတၢ်အဲၣ်ဘၣ်ဖိလံၤသ့ၣ်တဖၣ် အဃိဒီးအတၢ်ဟဲသကိးလၢတၢ်ဘူၣ်တၢ်ဘါ, ဒီးပစံးဘျုးမိၢ်လၢတၢ်လီၢ်ဖဲအံၤမ့ၢ်ဂ့ၤ, ပှၤဘူၣ်သကိးဘါသကိးတၢ်လၢတၢ်လီၢ်ဖဲအံၤမ့ၢ်ဂ့ၤ, တၢ်လီၢ်ကိးပူၤဒဲးသ့ၣ်တဖၣ် လၢမိၢ်မုၢ်နံၤအံၤ ယွၤအတၢ်ဆိၣ်ဂ့ၤဆိၣ်ဝါ အလၢအပှဲၤကလီၤဘၣ်လၢပဝဲသ့ၣ်မိၢ် ဒီးယွၤပှၤဂီၢ်မုၢ်ကိးဂၤဒဲးအလိၤ, မ့ၢ်ပတၢ်ဆၢဂ့ၤဆၢဝါဆိလၢဆၢကတီၢ်နၣ်ရံၣ်အံၤန့ၣ်လီၤ. တဟါညါအံၤ တၢ်လၢပကဆိကမိၣ်က့ၤသကိးတခါန့ၣ်လီၤ. မိၢ်ကိးဂၤဒဲးဒ်န့ၣ် မ့ၢ်ဝဲဒၣ် ပှၤပိာ်မုၣ်လီၤမ့ၢ်နီၤ. ဘၣ်ဆၣ်သနာ်က့ဒီး ပှၤပိာ်မုၣ်ကိးဂၤဒဲးဒ် ပနၢ်ပၢၢ်သ့လၢတမ့ၢ်ဝဲဒၣ်မိၢ်ဘၣ်. ပတတဲလၢထီၣ်ပှၤလီၤဖးဖိတအိၣ်အဃိဒီးတမ့ၢ်မိၢ်ဘၣ်နီၤ. မိၢ်အသးန့ၣ်အိၣ်ဒၣ်လၢ ပှၤပိာ်မုၣ်တနီၤအပူၤလီၤနီၤ. တနီၤအပူၤဒ်မုၢ်မဆါတနံၤပထံၣ်ဘၣ်ဝဲဒၣ်လၢမိၢ်အသးတအိၣ်ဘၣ်. အဃိဒီး ပှၤလၢအဒုးအိၣ်ထီၣ်ဝဲဒၣ် မိၢ်မုၢ်နံၤအဆိကတၢၢ်တဂၤစ့ၢ်ကီး တမ့ၢ်လၢအဟံၣ်ဃီအိၣ်ဘၣ်, တထီၣ်ပှၤလီၤဖးဘၣ်နီၤ, မ့ၢ်ဒၣ်မုၣ်ကနီၤလီၤ. ဘၣ်ဆၣ်သနာ်က့ဒီး မိၢ်အသးအိၣ်လၢအပူၤ ဒီးအသးအိၣ်ဘၣ်မိၢ် အဃိသတးဒီးပထံၣ်ဘၣ်လၢဒုးအိၣ်ထီၣ်ဝဲဒၣ်မိၢ်မုၢ်နံၤ. အဃိဒီးတနံၤညါအံၤ ဘၣ်ဃးဒီးမိၢ်န့ၣ် လံာ်စီဆှံပာ်ဖျါဝဲဒၣ်ဒ်လဲၣ်. ဒ်ပှၤပၢၤလီၢ်ဆ့ၣ်နီၤဖးတ့ၢ်ဝဲဒၣ်ဖဲ 1 စီၤပၤ အဆၢဒိၣ် 3 အဆၢဖိ 26 နီၤ. 1 စီၤပၤ အဆၢဒိၣ် 3 အဆၢဖိ 26 န့ၣ် ပာ်ဖျါဝဲဒၣ်မိၢ်အဂ့ၢ်တဲဝဲဒၣ်ဒ်အံၤ, အဂ့ၤဒ်အံၤ အသးအိၣ်အဖိ. အခီပညီပထံၣ်ဘၣ်လံာ်စီဆှံပာ်ဖျါဝဲဒၣ် မိၢ်အခီပညီန့ၣ် အသးအိၣ်ဝဲဒၣ်အဖိ. ဒီးတၢ်လၢအသးအိၣ်အဖိအခီပညီန့ၣ် အခီပညီ အဝဲအသးန့ၣ်တအိၣ်လၢအလိၤဘၣ်. အဝဲအသးန့ၣ် လဲၤအိၣ်ဝဲဒၣ်လၢအဖိအလိၤ. အနံၤမးလံာ်စီဆှံပာ်ဖျါဝဲဒၣ်လၢမိၢ်လီၤ. အဃိဒီးတနံၤညါအံၤ ပဖိအိၣ်ဘၣ်ဆၣ်သနာ်က့ဒီး ပသးမ့ၢ်တအိၣ်လၢပဖိအလိၤန့ၣ် ပစံးလီၤပသးလၢမိၢ်တသ့ဒံးဘၣ်. ဘၣ်ဆၣ်န့ဆၢၣ်ဒီးဟီၣ်ခိၣ်ဒ်ကကိးဘၣ်လၢမိၢ်ကစီဒီဒၣ်ကယၢၢ်. ဘၣ်ဆၣ်ကစၢ်ယွၤအကလုၢ်ကထါဒ်တဲဝဲဒၣ်တၢ်လၢမိၢ်အခီပညီန့ၣ် အသးန့ၣ်တအိၣ်လၢအလိၤဘၣ်. အသးန့ၣ်အိၣ်ဝဲဒၣ်လၢအဖိအလိၤ. အဃိဒီးတနံၤညါအံၤ ပထံၣ်ဘၣ်ယွၤအတၢ်အဲၣ်သ့ၣ်တဖၣ်အံၤ ဟဲခီဖျိသးလၢမိၢ်န့ၣ်လီၤ. ပမ့ၢ်တထံၣ်ဘူးကစၢ်ယွၤအတၢ်အဲၣ်ဘၣ်ဆၣ်သနာ်က့ဒီး တနံၤညါအံၤ ခီဖျိလၢမိၢ်အတၢ်အဲၣ်အဃိန့ၣ် ဒုးသ့ၣ်ညါက့ၤပှၤကစၢ်ယွၤအတၢ်အဲၣ် တဘျီတဘျီပလဲၤတၢ်က့ၤတၢ်ဒီး ပတံၤပသကိးသ့ၣ်တဖၣ် က့ၤဝဲမုၢ်တ့ၢ်လၢအဟံၣ်ဘီန့ၣ် ပသကိးမုာ်ယဲန့ၣ်လီၤ. အဖိတၢ်ဟဲအိၣ်ဟဲသဂၢၢ် အဖိန့ၣ်နကွၢ်အီၤဒ်တလီၤအဲၣ်ဘၣ်. ဘၣ်မနုၤအဃိလဲၣ်န့ၣ် ဘၣ်အၢလၢအနါအ့ၣ် ဘၣ်အၢလၢကပံာ် အကပၢၤထီၣ်ကနိယီၤ အကိာ်အိၣ်ထဲအဃံၣ် နကွၢ်တလီၤအဲၣ်ဘၣ်. ဘၣ်ဆၣ်သနာ်က့ဒီးအမိၢ်န့ၣ်ထံၣ်ဖျိဃီန့ၣ် အိၣ်ဖီၣ်ဃုဝဲလီၤ. ပဲလီၤကွံာ်အထၢၣ်အသဒၢမုၢ်ဒီး ဖီၣ်ဃုဝဲ အိ ယဖိကွၢ်လၢ်ယကျဲ ယဖိကွၢ်လီၤအဲၣ် ယဖိမုၣ်လီၤအဲၣ်နီၤ. အဝဲအံၤန့ၣ်ပာ်ဖျါဝဲဒၣ်တၢ်မနုၤလဲၣ်, ပာ်ဖျါဝဲဒၣ်ကစၢ်ယွၤအတၢ်အဲၣ်န့ၣ် ပကွၢ်အီၤတဖျါနာ်က့န့ၣ် ခီဖျိလၢမိၢ်အဲၣ်အဖိအဃိဒီး ပထံၣ်ဖျါကစၢ်ယွၤအတၢ်အဲၣ် ခီဖျိလၢမိၢ်လီၤ. ဘၣ်မနုၤအဃိလဲၣ်န့ၣ် အဖိန့ၣ် ပကွၢ်အီၤမးတလီၤအဲၣ်န့ၣ် တမ့ၢ်အီၤလၢအလီၤအဲၣ်အဃိ ဘၣ်ဆၣ်အဖိအဃိဒီးအဲၣ်ဝဲလီၤ. အဃိတနံၤညါအံၤ ကစၢ်ယွၤစ့ၢ်ကီး တမ့ၢ်လၢပလီၤအဲၣ်အဃိအဲၣ်ပှၤဘၣ်, အဖိအဃိဒီးတနံၤညါအံၤ အဲၣ်ပှၤ. ခီဖျိလၢမိၢ်န့ၣ် အသးအိၣ်လၢအဖိအလိၤန့ၣ် ဟးနာ်က့နီၤ လဲၤနာ်က့လၢအတၢ်တိာ်တလဲၤတသ့ဘၣ်အဃိလဲၤဝဲလီၤ. ဘၣ်ဆၣ်အသးန့ၣ်အိၣ်ဒၣ်လၢအဖိအလိၤအဃိဒီး တနံၤညါအံၤပထံၣ်ဘၣ်ဝဲဒၣ် မိၢ်အတၢ်အဲၣ်န့ၣ် ဒုးနဲၣ်ဖျါဝဲဒၣ်ပှၤလၢ ကစၢ်ယွၤအတၢ်အဲၣ်လီၤ. ဒ်န့ၣ်အသိးလီၤ. တဘျီတဘျီန့ၣ် ပတသ့ၣ်ညါကစၢ်ယွၤအတၢ်တိာ်လၢပဖီခိၣ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢမိၢ်အတၢ်နဲၣ်ပှၤကျဲသ့ၣ်တဖၣ်အံၤန့ၣ် ပာ်ဖျါဝဲဒၣ်ကစၢ်ယွၤအတၢ်တိာ်လၢပဖီခိၣ် ဖဲပစံးဒံးအခါန့ၣ် ကိးဂၤဒဲးလီၤနီၤ, ပှၤလၢအမိၢ်အိၣ်သ့ၣ်တဖၣ် အမိၢ်ကတဲဘၣ်အီၤ တၢ်ဃဲၤဖိနီၤ, တၢ်တဲဖိသ့ၣ်တဖၣ်နီၤ. တၢ်တဲတနီၤနီၤန့ၣ် အဲၣ်ဒိးတဲဝဲဒၣ်လၢဘၣ်ဃးဒီးတၢ်လီၢ်တၢ်ကျဲ, အခီပညီတၢ်လီၢ် ပှၤဖိသၣ်တဂၤန့ၣ် တၢ်လီၢ်တၢ်ကျဲဝဲအံၤန့ၣ် အမိၢ်တဲအီၤလၢလဲၤတဂ့ၤ ဒီးတလဲၤဝဲဘၣ်, အသကိးတဂၤဒ်န့ၣ် တဒိကနၣ်ဘၣ် လဲၤဝဲ လဲၤဝဲအဃိဒီးဘၣ်ကီဘၣ်ခဲ ဒ်န့ၣ်စ့ၢ်မးနီၤ. တနီၤနီၤန့ၣ် တၢ်ဆၢကတီၢ် တၢ်ဆၢကတီၢ်ဝဲအံၤန့ၣ် ပှၤတဲဃာ်လၢအသးပှၢ်တဲအီၤလၢလဲၤတဂ့ၤ, ဘၣ်ဆၣ်တၢ်ဆၢကတီၢ်ဝဲန့ၣ်လဲၤ, တၢ်ဆၢကတီၢ်စံးတၢ်န့ၣ် ထံဒိၣ်ဆၢကတီၢ် တၢ်စူၤဆၢကတီၢ် ဒ်န့ၣ်စ့ၢ်မးနီၤ. တနီၤ အဃိန့ၣ် မိၢ်အတၢ်တဲဘၣ်ပှၤ တၢ်တဲသ့ၣ်တဖၣ်အံၤ အတၢ်ပညိၣ်န့ၣ် မ့ၢ်ဝဲဒၣ်ဒ်သိးလၢတၢ်တဲအကိးညါပူၤ ပှၤလၢအဒိကနၣ်တၢ်ဒီး အလဲၤထီၣ်လဲၤထီဒၣ်န့ၣ် အဲၣ်ဒိးမၢဝဲဒၣ်ပကဲထီၣ်ပှၤဝဲန့ၣ်မးနီၤ. အဃိဒီးမိၢ်သ့ၣ်တဖၣ်တဲဘၣ်ပှၤတၢ်တဲလီၤဘၣ်နီၤ. နာ်က့ပတနၢ်ပၢၢ်ဘၣ် ပဖိသၣ်အခါန့ၣ် ဘၣ်ဆၣ်တၢ်ဝဲအံၤန့ၣ် လီၣ်ဖျါထီၣ်တၢ်မနုၤန့ၣ် လီၣ်ဖျါထီၣ်ဝဲဒၣ် ကစၢ်ယွၤအတၢ်တိာ်လၢပဖီခိၣ် ဟ့ၣ်လီၤဃာ်ပှၤလံာ်စီဆှံမးနီၤ. ပကဖးလံာ်စီဆှံဒီး ပှၤတနီၤနီၤန့ၣ် ပှၤဒ်တဒ်သိးဘၣ်လၢလံာ်စီဆှံပူၤန့ၣ် ပှၤအိၣ်အါကလုာ်အါမံၤ တၢ်ဆၢကတီၢ် တၢ်တဒ်သိးလီၤအသးအပူၤန့ၣ် အဒ်သိးဒီးပှၤအိၣ်ဝဲဒၣ်လီၤ. ပမ့ၢ်ဖးမး ပကထံၣ်လီၤမးနီၤ. အဃိဒီးတနီၤနီၤဘၣ်ဃးဒီးထံဂ့ၢ်ကီၢ်ဂ့ၢ်, တနီၤနီၤဘၣ်ဃးဒီးစီၤပၤ, တနီၤနီၤဘၣ်ဃးဒီးဖံးအီၣ်မၤအီၣ်တၢ်, တနီၤနီၤဘၣ်ဃးဒီးသူၣ်အီၣ်တၢ်, တနီၤနီၤဘၣ်ဃးဒီးဘၣ်အိၣ်လၢဃိာ်ပူၤ, တနီၤနီၤဘၣ်ဃးဒီးဘၣ်ကွၢ်ထွဲဃိာ်, အိၣ်အမျိုးမျိုးလီၤလံာ်စီဆှံပူၤန့ၣ်နီၤ. အကျါန့ၣ်ပတၢ်တိာ်ပာ်မးနီၤ. အခီပညီမိၢ်အတၢ်တဲဘၣ်ပှၤတၢ်တဲဖိသ့ၣ်တဖၣ်အတၢ်ပညိၣ်န့ၣ် အဲၣ်ဒိးတဲဝဲဒၣ်လၢ မင်းသားမင်းသမီးဝဲန့ၣ်န့ၣ် အဲၣ်ဒိးမၢပကဲထီၣ်, အဲၣ်ဒိးမၢအဖိကဲထီၣ်. အဃိန့ၣ် ခီဖျိလၢမိၢ်အတၢ်ပညိၣ်ဒီးဒုးသ့ၣ်ညါပှၤဝဲအံၤန့ၣ် ပထံၣ်ဖျါဝဲဒၣ် ကစၢ်ယွၤအတၢ်တိာ်လၢပဖီခိၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်လၢမိၢ်အသးအိၣ်လၢပဖီခိၣ်နီၤ. ဒီးအဂၤတမံၤန့ၣ် တဘျီတဘျီန့ၣ် ပတနၢ်ပၢၢ်ကစၢ်ယွၤအဘျုးဘၣ်. တၢ်ပှၤ တၢ်မးပတထံၣ်ဘူးကစၢ်ယွၤန့ၣ် ပှၤဖိသၣ်တထံၣ်ဘူးကစၢ်ယွၤန့ၣ် လဲၤတဲအီၤလၢကစၢ်ယွၤအဘျုးလီၤ. မ့ၢ်ကလၢၤဘၣ်ဝဲဒၣ်အမိၢ်အပၢ်အဘျုးမး, ပှၤဖိသၣ်န့ၣ်နၢ်ပၢၢ်ဝဲဒၣ်ကစၢ်ယွၤအဘျုးလီၤ. အဃိဒီးပထံၣ်ဘၣ်မိၢ်အမၤဘျုးဖိန့ၣ် တဘျီတဘျီန့ၣ် ပထံၣ်ဘၣ်လၢတၢ်ကစီၣ်အပူၤန့ၣ် မ့ၣ်အူအီၣ်ဒၣ်ဖိသၣ်အိၣ်တ့ၢ်န့ၣ် ပှၤလဲၤတဘူၣ်ဘၣ်. ဘၣ်ဆၣ်မိၢ်န့ၣ်လဲၤဃ့ၢ်နုာ်ဝဲနီၤ, လဲၤဃ့ၢ်နုာ်ဝဲဒီးဟံးက့ၤအဖိ. တၢ်ဝဲအံၤန့ၣ်ပာ်ဖျါထီၣ်ဝဲဒၣ် ယွၤအဲၣ်ပှၤဟီၣ်ခိၣ်ဖိတုၤဒၣ်လဲာ်အဟ့ၣ်လီၤကွံာ်အဖိခွါတဂၤဃီ တၢ်သ့ၣ်တဖၣ်အံၤမးနီၤ. အဃိဒီးတၢ်လၢယအဲၣ်ဒိးတဲန့ၣ် မိၢ်ကိးဂၤဒဲးဒ်မ့ၢ်အပိာ်မုၣ်ဘၣ်ဆၣ် ပိာ်မုၣ်ကိးဂၤဒဲးဒ်တမ့ၢ်မိၢ်ဘၣ်. ဘၣ်ဆၣ်မ့မ့ၢ်မိၢ်န့ၣ် အသးန့ၣ်အိၣ်ဒၣ်လၢအဖိအလိၤအဃိဒီး ခီဖျိလၢမိၢ်အဃိန့ၣ် တနံၤညါအံၤ ပကလၢၤဘၣ်ကစၢ်ယွၤ. ခီဖျိလၢမိၢ်အဃိဒီးပသ့ၣ်ညါကစၢ်ယွၤအတၢ်တိာ်လၢပဖီခိၣ်, ခီဖျိလၢမိၢ်အဃိဒီးပသ့ၣ်ညါကစၢ်ယွၤအတၢ်အဲၣ်ပှၤ, အဝဲအံၤန့ၣ်မ့ၢ်ဝဲဒၣ် ပမ့ၢ်မၤလိက့ၤကစၢ်ယွၤကလုၢ်ကထါကယီကယီဒီးပနၢ်ပၢၢ်လီၤ. မ့ၢ်ဝဲဒၣ်လၢအသးန့ၣ်အိၣ်ဝဲဒၣ်လၢပဖီခိၣ်အဃိန့ၣ် တနံၤညါအံၤနီၤ ပမ့ၢ်က့ၤကွၢ်ဆိကမိၣ်က့ၤ ဖိသၣ်သ့ၣ်တဖၣ် ပမ့ၢ်က့ၤကွၢ်ဆိကမိၣ်က့ၤ ပတၢ်အိၣ်မူလီၤတံၢ်လီၤဆဲးန့ၣ်နီၤ ပမိၢ်န့ၣ်မၤန့ၢ်ပတၢ်န့ၣ်နီၤ တမၤန့ၢ်ဝဲဒၣ်အဘူးအလဲနီတဘ့ၣ်ဘၣ်. ဘၣ်ဆၣ်သနာ်က့ဒီး မၤဝဲကဲဒီးမၤန့ၢ်ပှၤလီၤ. အဝဲန့ၣ်န့ၣ်လၢတၢ်မနုၤအဃိလဲၣ်, မ့ၢ်ဒၣ်လၢအသးအိၣ်လၢပလိၤအဃိလီၤနီၤ. ဘၣ်တဘၣ်မိၢ်တနီၤန့ၣ် မုၢ်ကနီၤအခါန့ၣ် ကလဲၤနုာ်လီၤတၢ်မၤအဂီၢ်န့ၣ် ကကတိၤတၢ်ဒီး ပှၤလၢအ interview အီၤန့ၣ် နကဟ့ၣ်ယၤလါလဲထဲလဲၣ်, ထဲန့ၣ်ဒ်ကၢ် နကဘၣ်ဟ့ၣ်ယၤထဲအံၤမး ယမၤကဲ, ယတၢ်လၢ်န့ၣ်အိၣ်ဒိၣ်န့ၢ်အံၤဒ်, ဘၣ်တဘၣ်ကကတိၤတၢ်ဒ်န့ၣ်စ့ၢ်မး, ကနုာ်လီၤတၢ်မၤတခါအဂီၢ်န့ၣ် ကကတိၤတၢ်ဒီးကျိၣ်စ့လီၤ. ဘၣ်မနုၤန့ၣ် အဝဲအတၢ်လၢ်အိၣ်ဝဲဒၣ်အါအဃိမးနီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢအဖိအဂီၢ်န့ၣ် တကတိၤဝဲဒၣ်ဒီးကျိၣ်စ့နီတဘ့ၣ်ဘၣ်. တၢ်လၢအမၤဝဲတမုာ်မၤန့ၢ်ဝဲ, တၢ်လၢအမၤဝဲတကဲမၤန့ၢ်ဝဲ. အဝဲအံၤန့ၣ်မ့ၢ်တၢ်မနုၤလဲၣ်, မ့ၢ်လၢဖိန့ၣ်ဂ့ၤဝါဘၣ်စၢၤလၢအဖိအဃိဧါ, ဟံၣ်ဂၤ ဖိန့ၣ်တချုးအိၣ်ဖျဲၣ်ဂၤ မၤဘျုးဘၣ်စၢၤမိၢ်အဃိဧါ, တမ့ၢ်ဘၣ်. မ့ၢ်ဒၣ်လၢ မိၢ်လၢလံာ်စီဆှံပာ်ဖျါဝဲဒၣ် အသးအိၣ်အဖိအဃိ တၢ်သ့ၣ်တဖၣ်အံၤန့ၣ် မ့ၢ်တၢ်အကါဒိၣ်ဒိၣ်မးလီၤ. ဒီးအဂၤတဘီန့ၣ် မိၢ်အမၤန့ၢ်ပှၤတၢ်န့ၣ် တမ့ၢ်လၢပမၢဆူၣ်အီၤဘၣ်နီၤ, တမ့ၢ်လၢပတဲလၢအမိၢ်မၤန့ၢ်ယၤဒ်အံၤဒ်အံၤအဃိမၤန့ၢ်ပှၤဘၣ်နီၤ, မ့ၢ်ဒၣ်လၢအတၢ်သးအိၣ်ဘၣ်အဃိလီၤ. ဖဲအမုၢ်ကနီၤအခါတၢ်မၤဒ်သိးအံၤသ့ၣ်တဖၣ် မ့ၢ်တမၤဝဲဘၣ်ဆၣ်သနာ်က့ဒီး တုၤအဖိအိၣ်န့ၣ် ပထံၣ်ဘၣ်လၢအဖိအဂီၢ်န့ၣ် မၤဝဲဒၣ်ခဲလၢာ်လီၤ. အဝဲအံၤစ့ၢ်ကီးမ့ၢ်ဝဲဒၣ် အသးအိၣ်လၢအဖိအလိၤအတၢ်ပနီၣ်လီၤ. ဒီးပမ့ၢ်ဆိကမိၣ်ကွၢ် ပမိၢ်မၤန့ၢ်ပှၤတၢ်ဒ်န့ၣ်န့ၣ် မ့ၢ်ပျံၤပှၤအဃိဧါ. ပစံးဆံးဖိန့ၣ် မ့ၢ်စံးပကိးမးပသံဒံးနီၤ, တမ့ၢ်လၢအပျံၤပှၤအဃိဘၣ်, မ့ၢ်ဒၣ်လၢအသးအိၣ်လၢပလိၤအဃိလီၤ. အဃိဒီး လၢအမုၢ်ကနီၤအခါ မ့ၢ်ဒိၣ်မံထဲလဲၣ်ထဲလဲၣ် တုၤအဖိအိၣ်ဘီန့ၣ် တဒိၣ်မံလၢၤဘၣ်နီၤ, ကိးမံကိးဂဲၤ လၢအသးအိၣ်လၢအဖိအလိၤအဃိ. အဃိဒီးပစံးဘျုးက့ၤပမိၢ်ကိးဂၤဒဲးလၢတနံၤညါအံၤ, သုမ့ၢ်တ့ၢ်မိၢ်သ့ၣ်တဖၣ်လၢသးအိၣ်လၢဖိအလိၤဒ်သိးအံၤအဃိဒီး, တနံၤညါအံၤ ဖိသ့ၣ်တဖၣ်န့ၣ် ဒိၣ်ထီၣ်ဝဲတပတီၢ်ဘၣ်တပတီၢ် တဆီဘၣ်တဆီလီၤ. အဃိဒီးတၢ်ကတိၤလၢခံန့ၣ်ယအဲၣ်ဒိးတဲဝဲဒၣ်ဖိသ့ၣ်တဖၣ်ဒ်အံၤလီၤ. ပမိၢ်မ့ၢ်အိၣ်မ့ၢ်နီၤ, ပမ့ၢ်အိၣ်ဘူးဒီးပမိၢ်ဘၣ်ဖုးန့ၣ်မ့ၢ်နီၤ, တဘၣ်သံကွၢ်ပမိၢ်လၢကွဲးဒီးနၢ်အပူၤ, အမိၢ်ဧၢ နအိၣ်ဆူၣ်အီၤတဂ့ၤနီၤ. အမိၢ်န့ၣ် ကစံးဆၢဒၣ်ပှၤလၢ အမိၢ်န့ၣ် မ့ၢ်ဆူၣ်မ့ၢ်ဆါနာ်က့န့ၣ် ကစံးဆၢဒၣ်ပှၤလၢ ဖိခွါဧၢ ယအိၣ်ဆူၣ်, ဖိမုၣ်ဧၢ ယအိၣ်ဆူၣ်လီၤ. ဘၣ်မနုၤအဃိလဲၣ်, လၢအဝဲအဃိန့ၣ်တဲာ်ဒီးမၢအဖိမုၣ်ဖိခွါသ့ၣ်တဖၣ် ဘၣ်တံာ်တာ်ဘၣ်. အဃိန့ၣ် နသးမ့ၢ်အိၣ်လၢနအဲၣ်ဒိးထံၣ်နမိၢ်န့ၣ် လဲၤစ့ၢ်ကီး, တဘၣ်မၤလၢကွဲးဒီးနၢ်န့ၣ် လၢမ့ၢ်အိၣ်ဘူးဘၣ်ဖုး သဝီတဖျၢၣ်ဃီဝ့ၢ်တဖျၢၣ်ဃီမ့ၢ်နီၤ, တၢ်လဲၤတၢ်က့ၤအကီအခဲမ့ၢ်တအိၣ်မ့ၢ်နီၤ, မိၢ်မ့ၢ်တအိၣ်လၢၤဘၣ်ဖုးမ့ၢ်ဂ့ၤ, ဒီးမိၢ်မ့ၢ်အိၣ်လၢတခီအံၤတခီကီၢ်ခါဒ်လဲၣ်အနံၤခါ ပတတဲဘၣ်, လၢပစံးတၢ်ဒိလီၤ, အိၣ်ဘူးလိာ်သးယဲၢ်သးန့ၣ်, တသဝီခီတယါကွဲးခီယဲၢ်သးန့ၣ် ပလဲၤကွၢ်မ့ၢ်တတုၤဒ်န့ၣ် အဆင်ကတပျ့ၤလၢပဂီၢ်ဘၣ်နီၤ. ခံခါတခါန့ၣ် တဘၣ်သံကွၢ်အမိၢ်ဧၢ နသးအီၣ်တၢ်ဝဲအံၤတဂ့ၤနီၤ. ပတဲဘၣ်ပဖိပလံၤဒီး တဘၣ်သံကွၢ်တဂ့ၤနီၤ. အမိၢ်န့ၣ်ကစံးဆၢဒၣ်ပှၤလၢ ယတအီၣ်ဘၣ်နီၤ, ယအီၣ်တကဲဒံးဘၣ်, တၢ်တခါအံၤလၢညါခီ ယအီၣ်ဘဲမး ခဲအံၤယအီၣ်တဘဲလၢၤဘၣ်. အမိၢ်န့ၣ်ကစံးဆၢပှၤဒ်န့ၣ်လီၤ. ဘၣ်မနုၤအဃိလဲၣ်, နမ့ၢ်ပှ့ၤဒုးအီၣ်အီၤန့ၣ် နတိၢ်ကလၢာ်အီၤန့ၣ် နဝၤကအ့ၣ်လိာ်နၤ, နပှ့ၤဒုးအီၣ်နတိၢ်ကလၢာ်အီၤ နမါကစှၤမၠါနၤ, တဘၣ်သူၣ်ဘၣ်သးဝဲနီၤ. နသးမ့ၢ်အိၣ်န့ၣ် ပှ့ၤဒုးအီၣ်စ့ၢ်ကီး, တဘၣ်တဲဘၣ်နမါတဂ့ၤ, တဘၣ်တဲဘၣ်နဝၤတဂ့ၤ, ပှ့ၤဒုးအီၣ်စ့ၢ်ကီးနီၤ. တၢ်လၢနပှ့ၤန့ၣ် နမိၢ်အီၣ်အလၢာ်ခဲလၢာ်လီၤ. ယသ့ၣ်ညါ, ယမိၢ်အံၤတအိၣ်လၢၤဘၣ် ယမံၤပှၢ်, နမ့ၢ်သံကွၢ်န့ၣ်တအီၣ်တၢ်ဘၣ်, ဘၣ်ဆၣ်နပှ့ၤဂၤန့ၣ်အီၣ်ဝဲခဲလၢာ်လီၤ. နမါမးနပှ့ၤန့ၣ် အီၣ်မ့ၢ်တဘဲကစူးကွံာ်ဝဲဒံး, မိၢ်ယဲန့ၣ် တစူးကွံာ်ဘၣ်နီၤ, တစူးကွံာ်ဝဲဘၣ်. တၢ်လၢပပှ့ၤန့ၢ်အီၤန့ၣ် အီၣ်ဝဲခဲလၢာ်နီၤ. အဃိဒီးတဘၣ်သံကွၢ်လၢနသးအီၣ်တၢ်ဝဲအံၤဝဲန့ၣ်တဂ့ၤနီၤ. အသီတခါန့ၣ်နီၤ တဘၣ်သံကွၢ်လၢအမိၢ်ဧၢ ဘၣ်ဟဲမံဒီးနၤနီၤ, တနၤညါအံၤဘၣ်ဟဲမံအိၣ်သကိးနၤနီၤ. နမ့ၢ်သံကွၢ်အီၤန့ၣ် အဝဲကတဲတၢ်တလိၣ်ဘၣ်, ယမံတဂၤသ့နီၤ. ဘၣ်ဆၣ်သနာ်က့န့ၣ် အသးပူၤန့ၣ် အသးအိၣ်လၢနလိၤအဃိန့ၣ် ဆၢထံၣ်နီၤ, ဆၢအိၣ်ဘူးဒီးနၤသပှၢ်ကတၢၢ်လီၤ. ဘၣ်ယိၣ်ဝဲဒၣ်လၢ နမ့ၢ်လဲၤမံတဂၤန့ၣ် နဟံၣ်ဖိဃီဖိကကဲထီၣ်တၢ်ကီတၢ်ခဲဒီးကအ့ၣ်လိာ်နၤအဃိလီၤ. အဃိန့ၣ် တဘၣ်မၤသးခု ပမိၢ်အသးထဲမိၢ်အမုၢ်နံၤတဂ့ၤ. ယွၤတ့လီၤပှၤ ဒီးမိၢ်ဆၢထံၣ်ပှၤ ခံခါလၢာ်ပာ်လီၤအသးအဃိဒီးတနံၤညါအံၤ ပကဲထီၣ်ပှၤကညီ. ယွၤတ့လီၤပှၤဘၣ်ဆၣ် မိၢ်မ့ၢ်မၤဟးဂီၤပှၤ, မိၢ်မ့ၢ်တသးအိၣ်ဆၢထံၣ်ပမဲာ်စ့ၢ်ကီး ပကဲထီၣ်ပှၤကညီတသ့ဘၣ်. မိၢ်သးအိၣ်ဖိ သးအိၣ်ဆၢထံၣ်ဖိအမဲာ်ထဲလဲၣ်ထဲလဲၣ် ယွၤမ့ၢ်တတ့လီၤစ့ၢ်ကီး ပကဲထီၣ်ပှၤကညီတသ့စ့ၢ်ကီးဘၣ်. ယွၤဒီးမိၢ်ပၢ် မၤသကိးတၢ်အဃိဒီး တနံၤညါအံၤပကဲဘၣ်ဖိ. အဃိသတးဒီး တၢ်လၢဖိသ့ၣ်တဖၣ်သုတသးပ့ၤနီၣ်တၢ်တခါန့ၣ် မိၢ်အသးန့ၣ် အိၣ်ဒၣ်လၢပလိၤလီၤအသိးန့ၣ် မ်ပသးစ့ၢ်ကီး ကအိၣ်လၢမိၢ်အလိၤတက့ၢ်. မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဖုၣ်ကိာ်လၢမုၢ်ဟါနၣ်ရံၣ်လီၤ. ယွၤကဆိၣ်ဂ့ၤက့ၤပမိၢ်မိၢ်ကိးဂၤဒဲး ဒီးပဖိကိးဂၤဒဲး ဒီးကမူထွဲဝဲ မ့ၢ်ပတၢ်ဆၢဂ့ၤဆၢဝါလီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပပၢ်သရၣ်လၢတဟါညါအံၤ ဟ့ၣ်ခီဟ့ၣ်နီၤ ဒီး ဒုးသ့ၣ်နီၣ်ထီၣ်က့ၤပဝဲဖိသ့ၣ်တဖၣ် လၢမိၢ်မုၢ်နံၤ လၢတၢ်ကတိၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိဒီး ဆၢမုၢ်လၢ်လၢကန့ၢ်ဘၣ်တၢ်ဂံၢ်တၢ်ဘါ ဒီးကန့ၢ်ဘၣ်စ့ၢ်ကီးလၢတၢ်သဆၣ်ထီၣ်ခံ လၢတၢ်ကတိၤအံၤစ့ၢ်ကီးန့ၣ်လီၤ. ပကလဲၤဝဲဒၣ်လၢတၢ်ထၢဖှိၣ်, ဒီးအဃိန့ၣ်ဒီး ပတချုးလဲၤလၢတၢ်ထၢဖှိၣ်ဒံးဘၣ်ဒီး ပကဘါထုကဖၣ်လုၢ်ထီၣ်စိတိၢ်မၤဘူၣ်, ဒီးလၢပှၤလၢကသးဝံၣ်န့ၢ်ပှၤတၢ်သးဝံၣ်ဖဲလၢတၢ်ထၢဖှိၣ်ဆၢကတီၢ်န့ၣ် မ့ၢ်ဝဲဒၣ် ပဒီပုၢ်ဝဲၢ် လၢမ့ၢ်ဝဲဒၣ်ပဒီပုၢ်ဝဲၢ်ညၣ်စိန့ၣ်လီၤ. ပဃ့ဘါထုကဖၣ်လုၢ်ထီၣ်က့ၤတိၢ်မၤဘူၣ်. ယွၤပကစၢ်ဧၢ, ပစံးဘျုးက့ၤနၤလီၤ. နအဲၣ်ပှၤဒီးနဆိၣ်ဂ့ၤပှၤလၢတၢ်အိၣ်မူအတၢ်လဲၤကျဲ, ဒီးနအံးထွဲကွၢ်ထွဲပၢဆှၢဟုဘံၣ်ကယာ်ဘၢက့ၤန့ၢ်ပှၤလၢမုၢ်နံၤမုၢ်သီသ့ၣ်တဖၣ်အပူၤအဃိဒီးတၢ်ဘျုးလီၤ. ဟါဒီးဆၢကတီၢ်နၣ်ရံၣ်အံၤ ပပာ်ဖှိၣ်ထီၣ်သကိးဘၣ်ပသးလၢယွၤတၢ်လုၢ်ကဒုဖီလာ်လၢတၢ်ဘူၣ်သကိးဘါသကိးဒီးတၢ်မၤလၤကပီၤမုၢ်မုၢ်နံၤတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတဘျီညါအံၤ, ပတၢ်ဟဲ ပတဟဲတဲဆူယၤခီစ့ၢ်ကီးဘၣ်, ပဟဲစိာ်စ့ၢ်ကီးဒီးပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤခီဖျိလၢယွၤ, ပၢ်ယွၤဧၢ, ကစၢ်ကမၤကဆှီတူၢ်လၢ်ဘၣ်က့ၤလၢဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်ဒီး ကယဲၢ်မ့ၢ်စုဖိလၢဟ့ၣ်တၢ်ကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤလၢယွၤ, ထဲတသးမံလၢစုတၢ်ဟ့ၣ်တဂ့ၤ, မ့ၢ်တခီက့ၤလီၤသးဒီးနီၢ်ခိ လၢယွၤဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်လဲၤထီၣ်အဂီၢ်ကသ့က့ၤနီၣ်န့ၣ်, သးကညီၤဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်, ဆိၣ်ဂ့ၤက့ၤပှၤလၢပၢပၢၢ်က့ၤ ကစၢ်အတိၢ်မၤဘူၣ်အံၤစ့ၢ်ကီးန့ၣ်က့န့ၣ် လၢတၢ်သုးတၢ်ကျဲၤတၢ်ခဲလၢာ်ခဲဆ့ကပူၤဖျဲးစ့ၢ်ကီးဒီးတၢ်လ့တၢ်ပစီသ့ၣ်တဖၣ်ကလုာ်လုာ်မျိုးကသ့အီၤမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤက့ၤပတိၢ်မၤဘူၣ်, ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲး ထဲလၢနဖိသးဘိယ့ၣ်ၡူးခရံာ်မံၤအဃိ, ပစံးဘျုးက့ၤနၤ ဒီးပလုၢ်ထီၣ်စိပတိၢ်မၤဘူၣ်ဆူနအိၣ်လီၤပၢ်အိၣ်လၢမူခိၣ်, အၤမ့ၣ်. တချုးဒံးဒၣ်လဲာ် လၢယအိၣ်ဖျဲၣ် အိၣ်တ့ၢ်လံလၢမိၢ်တၢ်အဲၣ်, တုၤလၢယအိၣ်ဖျဲၣ် မိၢ်တုၤတၢ်ဖီၣ်, တၢ်ဆူးတၢ်ဆါ တကအုကစွါ, ဘၣ်ဆၣ်ဖဲလၢမိၢ်ထံၣ်ယၤ အတၢ်ဆါတဖၣ်မး အိၣ်ပှဲၤက့ၤဝဲဒီး တၢ်သးခုအါ, တၢ်သူၣ်မံသးမုာ်သ့ၣ်တဖၣ်, မိၢ်, မိၢ်, နတၢ်အဲၣ်ဒိၣ် နတၢ်အံးကွၢ်ပၢဆှၢယၤ မ့ၢ်တၢ်လၢတၢ်ပှဲၤယဂီၢ်, ယမိၢ်, မိၢ်, ယစံးဘျုးနၤ, နတၢ်အဲၣ်ယၤ ဟ့ၣ်ဆၢက့ၤတလၢ လၢယဒိၣ်ထီၣ်, တုၤလၢယသးစၢ်, မိၢ်တၢ်အဲၣ်တစှၤလီၤဘၣ်, ဘၣ်ဆၣ်တဘျီဘျီ, မိၢ်သးဘၣ်ဖီၣ် ယနာ်က့ၤ, ဒီးလုၢ်ယသးအဃိ, ဘၣ်ဆၣ်မ်ဃ့ကညး, ပျၢ်ယတၢ်သရူးကမၣ်, ဆူညါကကျဲးစၢး, မၤမုာ်နသး, မ့ၢ်ယတၢ်အလီၢ်သးဒီးနၤ, မိၢ်မိၢ်, နတၢ်အဲၣ်ဒိၣ်, နတၢ်အံးကွၢ်ပၢဆှၢယၤ, မ့ၢ်တၢ်လၢတၢ်ပှဲၤယဂီၢ်, မိၢ်မိၢ်, ယစံးဘျုးနၤ, နတၢ်အဲၣ်ယၤ, ဟ့ၣ်ဆၢက့ၤတလၢ မိၢ်မိၢ်, နတၢ်အဲၣ်ဒိၣ်, နတၢ်အံးကွၢ်ပၢဆှၢယၤ, မ့ၢ်တၢ်လၢတၢ်ပှဲၤယဂီၢ်, ယမိၢ်မိၢ်, ယစံးဘျုးနၤ, နတၢ်အဲၣ်ယၤ, ဟ့ၣ်ဆၢက့ၤတလၢ နတၢ်အဲၣ်ယၤ, ဟ့ၣ်ဆၢက့ၤတလၢ တၢ်ဘျုးဒိၣ်မး, ပစံးဘျုးဘၣ်က့ၤ ဒီပုၢ်ဝဲၢ် လၢမ့ၢ် ဒီပုၢ်ဝဲၢ်ညၣ်စိ လၢသးဝံၣ်ဆၢဂ့ၤဆၢဝါက့ၤဒၣ် မိၢ်သ့ၣ်တဖၣ် ဒီးကစၢ်ယွၤကဆိၣ်ဂ့ၤဘၣ်က့ၤ လၢအဝဲတၢ်မူမ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. ခဲအံၤ ပကလဲၤဝဲဒၣ်လၢ တၢ်မၤလၤကပီၤမိၢ်ခီဖျိလၢထါ လၢမ့ၢ်ဝဲဒၣ် ပဒီပုၢ်ဝဲၢ်သရၣ် လၢမ့ၢ်သရၣ်ဟံၣ်သါစ့ၢ်ကီးန့ၣ်လီၤ. ထါတယုၢ်အံၤမ့ၢ်ဝဲဒၣ် ပတံၤသရၣ်ဖျိမုၣ်အထါ လၢအတၢ်ကွဲးဆၢဂ့ၤဆၢဝါမိၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးထါဖိတယုၢ်အံၤ ဘၣ်ဟဲဝဲဒၣ်ကီကီခဲခဲလီၤ. ဘၣ်ဟဲဒီးသိလ့ၣ်တဆီဆီ, ဘၣ်ဒီးဆိုင်ကယ်တဆီဆီ, ဒီးဘၣ်ခီထံကျိတဆီဆီ, ဘၣ်ဟဲကီကီခဲခဲဖိ, ဘၣ်ဆၣ်သနာ်က့ဒီး တုၤတၢ်ဆၢကတီၢ်ဘၣ်န့ၣ်ဒီး ဟဲတုၤဘၣ်ဝဲဂ့ၤဂ့ၤဘၣ်ဘၣ်, မ့ၢ်ဒၣ်လၢကစၢ်ယွၤအတၢ်ကတဲာ်ကတီၤ လၢပဝဲမိၢ်သ့ၣ်တဖၣ်အဂီၢ်န့ၣ်လီၤ. အဃိဒီး လၢပတံၤသရၣ်ဖျိမုၣ်အခၢၣ်စးန့ၣ် ထါဖိတယုၢ်အံၤ ယအဲၣ်ဒိးဒုးနၢ်ဟူပမိၢ်သးဘိကိးဂၤဒဲးန့ၣ်လီၤ. လါမ့ၤ 2 နွံတနွံအံၤ မ့ၢ်ဝဲဒၣ်မိၢ်အမုၢ်နံၤ, ပဝဲဖိလံၤဒီးသးစၢ် မၤလၤကပီၤမိၢ်တဖၣ်, မိၢ်ကိးဂၤကြၢးဒိးန့ၢ်ဘၣ် တၢ်လၤတၢ်ကပီၤကိးဂၤ, မ့ၢ်လၢမိၢ်တၢ်ဂ့ၤအိၣ်အါ ကတဲနၢ်ပၢၢ်သုလၢထါ, ဖဲမိၢ်ဒၢပှၤအကတီၢ် အီၣ်အီအိၣ်ဟးဘၣ်ပလီၢ်, တုၤမ့ၢ်အိၣ်ဖျဲၣ်ပှၤဝံၤဒီး ဘၣ်ဒုးဝဲတၢ်အီၣ်တၢ်အီ, ဖဲဖိလံၤဆူးဆါအခါ ဘၣ်ကီၢ်မံမုၢ်နၤမုၢ်ဆါ, ဖိလံၤကအီၣ်ဘၣ်အဂီၢ် မိၢ်ဘၣ်တူၢ်ဆါသးနီၢ်နီၢ်, ပမိၢ်ဘၣ်တူၢ်ဆါအသး, ဘၣ်ဖီအီၣ်လၢဂီၤလၢဟါ, ဘၣ်ဆှုၣ်န့ၢ်ပကူပကၤ, ဘၣ်ကွၢ်ထွဲပှၤကိးကပၤ, တုၤမ့ၢ်ပဒိၣ်ထီၣ်တစု လၢပဃိမိၢ်ဘၣ်သးအုး, ဘၣ်ယိၣ်ပကျဲကကမၣ် ကိးဂီၤကိးဟါထုကဖၣ်, တုၤပန့ၢ်ဖိမါကတီၢ် မိၢ်တၢ်အဲၣ်န့ၣ်တစှၤလီၤ. ကွၢ်ထွဲဃုာ်ပဖိပမါ, မိၢ်မိၢ်ဧၢ, နတၢ်အဲၣ်အါ, မိၢ်မိၢ်နတၢ်အဲၣ်တဖၣ် တဆံးတစှၤလီၤဝဲဘၣ်. မိၢ်မိၢ်နဘျုးဒိၣ်ကတၢၢ်, တုၤယသံဂံၢ်ထီၣ်တလၢာ်, မိၢ်မိၢ်ဧၢ, ဆၢဂ့ၤဘၣ်နၤ, ထီဘိယွၤကဆိၣ်ဂ့ၤနၤ, မ်ကစၢ်ယွၤဘျုးဖှိၣ်အါ, ကလီၤဘၣ်နလိၤအါအါ, ဖဲနအိၣ်မူဒံးအခါ, ထီဘိနကပှဲၤဂံၢ်ဘါ, နကပူၤဖျဲးတၢ်ဆူးဆါ, မ်ယွၤဆိၣ်ဂ့ၤနၤအါအါ, နနုၢ်ထံအပှ့ၤတဖၣ်, နဖိလိာ်က့ၤတန့ၢ်ဘၣ်, ထဲတမံၤဃ့ထုကဖၣ်, ယွၤတၢ်ဆိၣ်ဂ့ၤကဘၣ်နၤ, မ်ယွၤတၢ်ဆိၣ်ဂ့ၤတဖၣ်, ထီဘိန့ၣ်ကဘၣ်လၢ်နၤ, ယွၤကဆိၣ်ဂ့ၤနၤအါအါ, မ့ၢ်ယတၢ်ဆၢဂ့ၤဆၢဝါ, မ်ယွၤဆိၣ်ဂ့ၤမိၢ်ကိးဂၤဒဲးထူးထူးတီၤတီၤတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးက့ၤပဝဲခွါသရၣ်ဟ့ၣ်သါ လၢအဝဲမၤလၤကပီၤက့ၤမိၢ်လၢတၢ်ရူး လၢဒုးနၢ်ပၢၢ်ဝဲဒၣ်ထါစ့ၢ်ကီးန့ၣ်လီၤ. ပကနၢ်ဟူဘၣ်တၢ်သးဝံၣ်ခွါထဲးလၢပၢ်သ့ၣ်တဖၣ် ခီဖျိတၢ်မၤလၤကပီၤမိၢ်စ့ၢ်ကီးန့ၣ်လီၤ. တၢ်ဘျုးလီၤ. စံးဘျုးဘၣ်က့ၤပၢ်လၢအသးဝံၣ်ဆၢဂ့ၤဆၢဝါမိၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ခဲအံၤလၢတၢ်ကတိၤဒိၣ်မိၢ်အဂီၢ်န့ၣ် ပဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပပၢ်သရၣ်သးဒံန့ၣ်လီၤ. အဃိဒီးပဟ့ၣ်က့ၤတၢ်ဆၢကတီၢ်လၢတၢ်ကတိၤဒိၣ်မိၢ် ခီဖျိလၢပပၢ်သရၣ်အစုပူၤစ့ၢ်ကီးန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ဆိကတၢၢ်ဒ်ဒီးစံးဘျုးကစၢ်ယွၤ, ဝံၤလီၢ်ခံဒီး စံးဘျုးဘၣ်က့ၤပၢ်တဖၣ်, ဒီးဖိတဖၣ် လၢအဟ့ၣ်ပၢ်ဂံၢ်စၢ်ဘါစၢ် လၢတၢ်ဆၢကတီၢ် လၢကဘၣ်ကတိၤဒိၣ်စံးဘျုးက့ၤ မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိန့ၣ်လီၤ. မ်တၢ်ဘျုးဒိၣ်မး. တၢ်ဆိကတၢၢ်န့ၣ် ယကဖးဒီးလံာ်စီဆှံဖိတဒ့လီၤ. လံာ်တၢ်ကတိၤဒိ ဆၢဖးဒိၣ် 31 အဆၢဖိ 25, လံာ်တၢ်ကတိၤဒိ ဆၢဖးဒိၣ် 31 အဆၢဖိ 25, တၢ်ဂံၢ်တၢ်ဘါ ဒီးတၢ်လၤကပီၤန့ၣ် မ့ၢ်အကူအသိးလီၤ. ဒီးနံၤဘၣ်မုၢ်နံၤလၢအကဟဲတဖၣ်န့ၣ်လီၤ. တၢ်ဂံၢ်တၢ်ဘါဒီးတၢ်လၤကပီၤန့ၣ် မ့ၢ်အကူအသိးလီၤ. ဒီးနံၤဘၣ်မုၢ်နံၤလၢအကဟဲတဖၣ်န့ၣ်လီၤ. မ့ၢ်က ပသရၣ်ဖးဒိၣ် ဟ့ၣ်ဂံၢ်ဟ့ၣ်ဘါ တဲဝဲဝံၤလံ, တၢ်လၢမိၢ်န့ၣ် တမ့ၢ်ပိာ်မုၣ်ဘၣ်. ပိာ်မုၣ်စ့ၢ်ကီးန့ၣ် တကဲထီၣ်ဘၣ်မိၢ်ခဲလၢာ်စ့ၢ်ကီးဘၣ်န့ၣ်လီၤ. မိၢ်ခဲလၢာ်စ့ၢ်ကီး ပပာ်လုၢ်ပာ်ပှ့ၤအီၤ, ဟ့ၣ်လၤဟ့ၣ်ကပီၤအီၤ ဒီးပာ်ဂၢၢ်ပာ်ကျၢၤအီၤ လၢမိၢ်ခဲလၢာ်စ့ၢ်ကီးတသ့ဘၣ်န့ၣ်လီၤ. မိၢ်လၢအလုၢ်ဒိၣ်ပှ့ၤဒိၣ် ပစံးအီၤလၢအမ့ၢ်သရၣ်မုၣ်အဆိကတၢၢ်သ့လီၤ. ကသံၣ်သရၣ်အဆိကတၢၢ်သ့လီၤ. စံၣ်ညီၣ်ကွီၢ်အဆိကတၢၢ် လၢဖိဝါသ့ၣ်တဖၣ်အဂီၢ်သ့န့ၣ်လီၤ. တၢ်လၢမိၢ်န့ၣ် ပတဲလၢအမ့ၢ်ယွၤအခၢၣ်စးလီၤ. ယဃ့ကညးဘၣ် ယအဲၣ်ဒိးမၤသကိးတၢ်ဒီးဖိတဖၣ်ဒီးပၢ်တဖၣ်အီၤ, မိၢ်န့ၣ် မ့ၢ်ကစၢ်ယွၤအခၢၣ်စးလီၤ. ပၢ်ဒီးဖိသ့ၣ်တဖၣ် တူၢ်လိာ်မ့ၢ်သ့ယူၢ်ထီၣ်စု အမ့ၢ်တၢ်ဘျုးဒိၣ်မးန့ၣ်လီၤ. မ့ၢ်စဲဃဲၤလီၤ. ပိာ်ခွါန့ၣ် ကစၢ်ယွၤတ့လီၤလၢတၢ်မနုၤလဲၣ်, ဟီၣ်ခိၣ်အကမူၣ်. မ့မ့ၢ်ပိာ်မုၣ်န့ၣ် ကစၢ်ယွၤတ့လီၤလၢတၢ်မနုၤလဲၣ်, ဂုာ်ဃံ ဂုာ်ဃံ, မး, မးဒိၣ်န့ၢ်ဒံး, ပ့ၤဒိၣ်န့ၢ်ဒံး, ဟီၣ်ခိၣ်အကမူၣ်ဒ်န့ၣ်လီၤ. မ့ၢ်ဧါတမ့ၢ်ဧါ, ယနာ်ဒ်န့ၣ်, ဒီးယတူၢ်လိာ်အီၤဒ်န့ၣ်, ဒီးယတဲအီၤဒ်န့ၣ်န့ၣ်လီၤ. မိၢ်န့ၣ်မ့ၢ်ဝၤအသးသမူ, ဒ်န့ၣ်အသိး မ့ၢ်ဖိတဖၣ်အသးသမူန့ၣ်လီၤ. ယတတဲမိၢ်လၢအဂၤဒံးဘၣ်, ယကတဲဒၣ် မိၢ်လၢအမ့ၢ်ယမါ, လၢယဟံၣ်ပူၤဒၣ်ယဲလီၤ. မိၢ်အတၢ်ထုကဖၣ်အဂံၢ်ဆူၣ်ဒိၣ်န့ၢ်ဒံး ဝၤဒီးဖိတဖၣ်လီၤန့ၣ်, တဟါညါယအဲၣ်ဒိးတင်စားယမါ လၢကစၢ်ယွၤဒီးပှၤကညီအမဲာ်ညါန့ၣ်လီၤ. တၢ်ထုကဖၣ်အဂံၢ်ဆူၣ်ဒိၣ်န့ၢ်ဒံး ဝၤဒီးဖိတဖၣ်န့ၣ်, ယဆိကမိၣ် မျး 199 ဧါ, တၢ်မိၣ်ဟ့ၣ်မိၣ်ဟ့ၣ်သး 100, ဟ့ၣ်စ့ၢ်ကီးန့ၣ် 100, ဒ်န့ၣ်အသိး အဂၤတမံၤအီၤန့ၣ်န့ၣ်, မိၢ်အတၢ်အဲၣ်ဖိဝၤန့ၣ် အဂံၢ်ဆူၣ်ဒိၣ်န့ၢ်ဒံး ဝၤဒီးဖိအတၢ်အဲၣ်မိၢ်န့ၣ်, အဝဲအံၤ ယအဲၣ်ဒိးအသံအမးပျူၤအီၤ, အဃိသတးဒီး ယနာ်လၢမိၢ်ကိးဂၤဒဲးန့ၣ် မ့ၢ်မိၢ်လၢအလုၢ်ဒိၣ်ပှ့ၤဒိၣ်တဖၣ်လီၤ. တဂီၤညါအံၤ ယပၢၢ်ထီၣ်လၢမုၢ်ဂီၤ, ယနၢမူယမါသၢဘီ, ယနာ်က့ယမါအိၣ်လၢလၢမကွဲး, ကနံၤဝဲလၢမး, မ့ၢ်တနံၤကမှံထီၣ်ဝဲန့ၣ်န့ၣ် အဝဲန့ၣ်မိၢ်ကတပၢၢ်ထီၣ်ဒံးအဃိလီၤ, တပၢၢ်ထီၣ်ဒံးအဃိ ယနၢမူအတီၢ်တဘၣ်ဘၣ်, ယနၢမူအနါဒံးတဘီ, အဘီပၤတကပၤတဘီ, သၢဘီဒီးဘၣ်လီၤ. ယနၢမူအဝံၤယဟးထီၣ်မး အ့ အိၣ်တ့ၢ်အခိၣ်တိသးတဘီ, ခိၣ်တိသးတဘီ ခမနၤကမၤယကက့ၤနၢမူ, အဃိသတးဒီး ယနာ်လၢပၢ်သ့ၣ်တဖၣ် လၢမိၢ်အမုၢ်နံၤဒ်သိးအံၤန့ၣ် ပၢ်လၢအမါအိၣ်ဘူးဒီးအီၤသ့ၣ်တဖၣ်န့ၣ် ကနၢမူဖျ့ဘၣ်လံအမါ, လၢအမ့ၢ်မိၢ်လၢမုၢ်ဂီၤ ဂီၤထၢၣ်သၢအဆၢကတီၢ်လံန့ၣ် ယနာ်အီၤလီၤတံၢ်လီၤဆဲးန့ၣ်လီၤ. မ့မ့ၢ်ယဖိဒိၣ်ခွါသရၣ်လုၢ်ဒိၣ်ပှ့ၤဒိၣ် ကိးသရၣ်ဟ့ၣ်အီၤဒုဒီး အဝဲအမါသးဘိအိၣ်လၢစခါကၠံ အဃိသတးဒီး ဟံးအတိၢ်, ဟံးန့ၢ်အတိၢ်, ဆးလီၤအတိၢ်, ဟဲက့ၤမုၢ်တုၤခီကန့ၣ် နၢမူပသံအီၤအယၤပာ်ယၤ, အဝဲအံၤန့ၣ်န့ၣ် ယဆိကမိၣ် နၢမူလၢ မဲာ်သကိးမဲာ်မါတမ့ၢ်ဘၣ်. တၢ်နၢမူစီၤစိၤ ဆၢဂ့ၤဆၢဝါလိာ်သကိးသးစ့ၢ်ကီးန့ၣ် ထံရောက်ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲလၢအမ့ၢ်ပၢ် ဒီးဖိတဖၣ် မ့ၢ်တနၢမူဖျ့ဘၣ်ဒံးမိၢ် တၢ်ဆၢကတီၢ်အိၣ်ဒံးကမၤက လၢမိၢ်အမုၢ်နံၤ ပကမၤသကိး, ဒီးတမ့ၢ်ထဲမိၢ်အမုၢ်နံၤတသီဘၣ်, ကိးမုၢ်နံၤဒဲး, ဟ့ၣ်လၤဟ့ၣ်ကပီၤမိၢ်ထဲမိၢ်အမုၢ်နံၤန့ၣ်, တမ့ၢ်မိၢ်အမုၢ်နံၤအံၤန့ၣ်, ပပာ်ဒၣ်ပမိၢ်ဒ်ဖှဲဒီးစကွဲဒီး ပအံၤအပှဲၤဒီး အဆင်တပြေဘၣ်. ပှၤသးပှၢ်တဲဝဲဒၣ် တၢ်လၢမိၢ်န့ၣ် အတၢ်မဲာ်ဆှးလၢာ်ကွံာ်ဝဲ ဖဲအိၣ်ဖျဲၣ်ထီၣ်အဖိဆၢကတီၢ်န့ၣ်လီၤ. အဝဲတၢ်မ့ၢ်တၢ်တီလီၤ. ယပီၢ်လီၤယခံဒီး ယပုၢ်ဒ့ခွါသရၣ်ဒိၣ်က့ၤဖး, ယတဲတဘျီတဘျီ, ဖဲတီအူတၢ်ဆါဟံၣ်ဖးဒိၣ်လီၤ. မိၢ်သးစၢ်တဂၤန့ၣ်န့ၣ် ကအိၣ်ဖျဲၣ်ထီၣ်အဖိ အိၣ်စ့တဲာ် သ့တူၢ်ထီၣ် တီသူၣ်တီသးတဘၣ်ကနီၤ, လၢန့ၣ်န့ၣ် ဖိကဘၣ်အိၣ်ဖျဲၣ်ထီၣ်, လၢအဖုၣ်န့ၣ် ကသံၣ်သရၣ်မုၣ်ကလၤသူမုၣ်တဂၤတဲဝဲဒၣ် အတံၤ, အတံၤအပေါင်းသင်းခေါ် ညီအစ်ကိုတွေခေါ်ပြီးတော့ ဟိုခွဲခန်းထဲကို တန်းပို့လိုက် ပနုာ်လီၤဆူခွဲခန်းအပူၤန့ၣ်လၢ အန့ၣ်န့ၣ် မွေးခန်းအပူၤန့ၣ် ပှၤပိာ်မုၣ်အိၣ်ယဲၢ်ဂၤဃုဂၤညါ, ခီလီၤဃာ်ပခိၣ် ဒိဒိန့ၢ်ပ video ကအိၣ်ဖျဲၣ်ကိးဂၤဒဲးလီၤ. ကအုတနီၤ ကတြၢတနီၤ, နဲနၤလၢတၢ်ပျံၤတၢ်ဖုးအပူၤ ပှၤတဲဝဲပိာ်ခွါတဘၣ်လဲၤနုာ်ဆူမွေးခန်းအပူၤဘၣ်, လၢန့ၣ်အကသံၣ်သရၣ်မုၣ်မၢနၤ, နလဲၤတုၤ ကသံၣ်သရၣ်မုၣ်တၢ်ကိညါအူဒံးကလးဒီးနၤ, ဘျီမ့ၢ်နဘၣ်လဲၤဧါ နဘၣ်ဟဲက့ၤဧါ, အယဲၢ်တဂၤ မိၢ်လၢကအိၣ်ဖျဲၣ်ထီၣ်တဂၤဒီး ပကတဲလဲၣ် ကအိၣ်စ့တဲာ်ဒီးတၢ်ထီၣ်ဝဲဒီး အဃိသတးဒီး ပအိၣ်ကွၢ်လၢမိၢ်အလီၢ်တဘီၣ်ဘၣ်, တၢ်မဲာ်ဆှးလၢာ်လီၤ. ယဘါထုကဖၣ်သ့ သရၣ်အဆိကတၢၢ်လၢအသိၣ်လိယၤန့ၣ် မ့ၢ်ဒၣ်ယမိၢ်လီၤ. အိၣ်သူၣ်ငဲၢ်တၢ်တဖျိဘၣ်. မူ 93 နံၣ်သံဘၣ်အသးလံ, ကစၢ်ယွၤဒုးအိၣ်ဘှံးအီၤလံ. အဃိသတးဒီး တၢ်လၢမိၢ်န့ၣ် အထီတုာ်, အဒိၣ်တုာ်, ဒီးပကပာ်ဂၢၢ်ပာ်ကျၢၤသ့ဝဲလၢအမ့ၢ်မိၢ်လၢအမ့ၢ်ယွၤအကစၢ်, ဒီးမ့ၢ်မိၢ်လၢအဂံၢ်ဆူၣ်ဒိၣ်မး, ကစၢ်ယွၤတတ့အီၤလၢတၢ်ဖံးတၢ်ညၣ်ဟီၣ်ခိၣ်ကမူၣ်ဘၣ်, တၢ်အဃံ ခံနိုင်ရည်ရှိတဲ့ အရည်အသွေးပဝဲလီၤ. ဒ်စီၤပၤစီၤၡလိၤမိၣ်ဟဲဝဲအသိးလီၤ. အလုၢ်အပှ့ၤဒိၣ်န့ၢ်ဒံး တၢ်မလၤပလဲဒံး မဆါက ယဖိဒိၣ်ခွါသရၣ်ဒိၣ် တဲဝဲဒၣ်သးမိၢ်တီၢ်သး, ယဲနာ်က့ ယမိၢ်တီၢ်ယၤ, တဘျီတမ့ၢ်ဘၣ်, အဘျီတဖၣ်အဘျီ, လၢယဃိဒီးယမိၢ်တီၢ်ယၤ, လၢပှၤဃိဒီးယမိၢ်တီၢ်ယၤ, ယယံာ်ဘျီယမၤက့ၤတိၢ်ထီၣ်လဲၣ်. ဘၣ်သနာ်က့န့ၣ် တုၤမ့ၢ်ယကဲထီၣ်ဘၣ်ပၢ်လီၤန့ၣ်, ဘၣ်မနုၤအဃိယမိၢ်ဘၣ်တီၢ်ယၤလဲၣ်န့ၣ်, အဂ့ၢ်အိၣ်, အတၢ်ခူသူၣ်အိၣ်, ယမၤန့ၢ်ဘၣ်က့ၤ, ယဖီၣ်န့ၢ်က့ၤ ယမိၢ်အတၢ်တီၢ်ယၤခဲလၢာ်, တမ့ၢ်တၢ်သးထီၣ်ဒီး တၢ်အဲၣ်အတၢ်တီၢ်လီၤ. အဃိသတးဒီး တကတီၢ်အံၤ လၢတၢ်ကတိၤဒိၣ်စံးဘျုးက့ၤမိၢ်လုၢ်ဒိၣ်ပှ့ၤဒိၣ်တဖၣ် ဖဲလၢမိၢ်အမုၢ်နံၤန့ၣ်, တၢ်ဒိဖိမ့ၢ်တီဝဲဒၣ်တခါန့ၣ်လီၤ. တဘျီန့ၣ် မိၢ်တဂၤန့ၣ်လၢမုၢ်ဂီၤန့ၣ် စဲးဖိ ဆူဖိခွါ, ဖိခွါ, နအိၣ်ဧါအိၣ်, ဟဲက့ၤဆူမိၢ်အိၣ်တဘျီ, ဖိခွါတယ့စဲးဘၣ်, တပာ်လုၢ်ပာ်ပှ့ၤမိၢ်အတၢ်ကိးဘၣ်, မိၢ်ကိးသၢဘျီ, လွံၢ်ဘျီ, ဘျီန့ၣ် ဖိခွါန့ၣ်မ့ၢ် မိၢ်တဂၤအံၤမ့ၢ် သးကသံဟီဧါ, ဆိးက့နးဟီဧါ, အူက့ၤတၢ်က့ၤ မူဒါယၤ, ဟဲက့ၤဆူမိၢ် လၢန့ၣ်န့ၣ် မိၢ်ကတဲာ်ကတီၤတၢ်အီၣ်တၢ်အီလၢ အိၣ်ဒီးသရၣ်သမါ ခီၣ်ဃာ်ဖိခွါအခိၣ်, တနံၤအံၤဖိခွါနံၣ်ဖျၢၣ်ဆၢက့ၤ, ဖိခွါတီၢ်တဘၣ်, ဖိ, ပှၤသးတပှၢ်တဲဝဲဒၣ် ဖိန့ၣ် ကဖိလိ, ဖဲအံၤဖိကဖိလိတပာ်နီတဂၤဘၣ်, အဃိ ယတဲအီၤဒူဒူဘူးလီၤ. လၢ line ဖီခိၣ်စ့ၢ်ကီး ဖိကဖိလိတပာ်နီတဂၤဘၣ်နီၤ. အဃိယတဲဒူဒူဘူး. ဟဲက့ၤတုၤဘီန့ၣ်န့ၣ် ဟဲ ဒီးယမိၢ်ဂၤဒ်လီၤ. ဖဲန့ၣ်ဆၢကတီၢ်န့ၣ် မိၢ်တဲအီၤဖိခွါ, တနံၤအံၤနနံၣ်ဖျၢၣ်စဲက့ၤမး. အဃိသတးဒီး မိၢ်မၤန့ၢ်နၤနနံၣ်ဖျၢၣ်စဲက့ၤ, မိၢ်အိၣ်ဒီးသရၣ်သမါသ့ၣ်တဖၣ်ကွဲမုာ်ဃာ်လၢလီၤ. အဃိသတးဒီးမိၢ်ကိးနၤအခဲအံၤခဲအံၤ နတဟဲက့ၤတသ့ဘၣ်အဃိလီၤ. ဖိခွါကွၢ်အမိၢ်မဲာ်ဒီးစံးဝဲဒၣ်ဒ်အံၤ, မိၢ်ဧၢ နံၣ်ဖျၢၣ်စဲက့ၤ အရေးတကြီး, အရေးမကြီးဘူး, နမၤတဘျီက့ၤတဘျီက့ၤသ့လီၤန့ၣ်. ဖဲန့ၣ်ဆၢကတီၢ်န့ၣ် အမိၢ်န့ၣ် အမဲာ်ထံလီၤလီၤ. မိၢ်တဲအီၤ ဖိခွါဧၢ, ဖဲလၢယအိၣ် အဃိဒီပုၢ်ဝဲၢ်လၢတၢ်ခွဲးလၢသုသု, လီၤဆီဒၣ်တၢ် ဖိမုၣ်ဖိခွါသ့ၣ်ဧၢ, မိၢ်အမုၢ်နံၤ, သုတမ့ၢ်ထဲလါမ့ၤ 27 တနွံဒီး, ပြီးရင်ပြီးရော, ဖင်ပုတ်, ခေါင်းပုတ်, လူကြုံပါ, ဝံတၢ်မံဒီးဝံဘၣ်. မိၢ်အမုၢ်နံၤဝံအလီၢ်ခံ, ပတၢ်အဲၣ်မိၢ်, ဝါတၢ်ပာ်လုၢ်ပာ်ပှ့ၤမး, ဖိသ့ၣ်တဖၣ်အတၢ်အံးဆၢက့ၤမိၢ်အတၢ်အဲၣ်, ကဂ့ၤဒိၣ်န့ၢ်ဒံးအလီၢ်, ဆူၣ်ဒိၣ်န့ၢ်ဒံးအလီၢ်တက့ၢ်န့ၣ်, တၢ်အံၤဂံၢ်ဘါတဂၤတမ့ၢ်ဘၣ်နီၤ, လၢကမ့ၢ်အသးလၢဝါဒီးဖိအဂီၢ်နီၤ, မ့ၢ်တၢ်ကတိၤဒိၣ်စံးဘျုးဘၣ်က့ၤ မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်, ဒီးမိၢ်လၢအအိၣ်လၢ line ဖီခိၣ်ကိးဂၤဒဲး, မိၢ်သးစၢ်ယီ, မိၢ်သးပှၢ်ယီ, မိၢ်ကိးဂၤဒဲး, မ့ၢ်မိၢ်လုၢ်ဒိၣ်ပှ့ၤဒိၣ်အဃိ, ဒီးအပူၤကွံာ် မိၢ်လၢကစၢ်ယွၤအဟံၣ်ပူၤ လၢမုၢ်ဟါဒီးကတီၢ်နၣ်ရံၣ်အံၤ, လၢပဝဲဝါ ဒီးဖိသ့ၣ်တဖၣ်အကစၢ် ပၢ်ပျ့ၤဂံၢ်စၢ် ကတိၤဒိၣ် ဆၢဂ့ၤဆၢဝါဘၣ်သု, လၢသုကမူ ဒီးလဲၤတၢ်ဆူညါ, သုကထံၣ်ဘၣ်သုဖိတဖၣ်အဖိ လဲၤတၢ်လၢကျဲမ့ၢ်ကျဲတီ, ဒီးသုကမံသူၣ်မုာ်သး မုၢ်လၢ်သးခုတၢ်လၢယွၤအပူၤ, ဒီးကယဲၢ်မ့ၢ်သုတၢ်တိာ်, သုတၢ်မုၢ်လၢ်, သုတၢ်ကွၢ်စိသ့ၣ်တဖၣ်န့ၣ် ကစၢ်ယွၤကမၤလၢထီၣ်ပှဲၤထီၣ်န့ၢ်သု လၢအမ့ၢ်မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးမိၢ်လုၢ်ဒိၣ်ပှ့ၤဒိၣ် မိၢ်မုၢ်နံၤဒ်သိးအံၤ, သုကချုးန့ၢ်ဘၣ်ဒံးအီၤအဂီၢ်လၢအဆံတဖၣ်အဆံ, ဒီးလီၣ်ဖျါထီၣ်ဘၣ်ဒံးယွၤအလၤကပီၤ တစိၤဒၣ်သုသးန့ၣ်, အဝဲအံၤလၢပဝဲဝါဒီးဖိတဖၣ်အကစၢ် ကတိၤဒိၣ်စံးဘျုးဆၢဂ့ၤဆၢဝါဘၣ်သု လၢကစၢ်ခရံာ်အမံၤန့ၣ်လီၤ. မ်ယွၤဆိၣ်ဂ့ၤဘၣ်က့ၤ မိၢ်လုၢ်ဒိၣ်ပှ့ၤဒိၣ် ကိးဒံကိးနီၢ်ဂၤဒဲး ထူးထူးတီၤတီၤတက့ၢ်. ဒီးတၢ်ကတိၤစံးဘျုးအတၢ်ဆီၣ်ထွဲ လၢတၢ်သးဝံၣ်ဖိတယုၢ်စ့ၢ်ကီးန့ၣ်လီၤ. မ် လၢတဟါညါအံၤကတိၤဒိးဝဲဒၣ်မိၢ်, ဒီးလၢအကျါန့ၣ် တၢ်ကတိၤလၢအဝဲတဲဝဲဒၣ် မိၢ်အတၢ်ထုကဖၣ်လီၤ. ဒီးပစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မး, ဒီးယနီၢ်ကစၢ်ဒၣ်ဝဲ မိၢ်မုၢ်နံၤတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤမ့ၢ်တုၤဃီန့ၣ်န့ၣ် ယအိၣ်တကတၢၢ်နီတဘျီဘၣ်. ဘၣ်ဆၣ်သနာ်က့န့ၣ်န့ၣ် ဖဲလၢ သရၣ်ဟ့ၣ်သါဟ့ၣ်ဝဲဒၣ်တၢ်ဆၢကတီၢ် လၢပဝဲပၢ်သ့ၣ်တဖၣ်ဘၣ်ဟံးန့ၢ်တၢ်ရဲၣ်တၢ်ကျဲၤ, ဒီးဒ်သရၣ် ပပၢ်သရၣ်ဒိၣ်ဟ့ၣ်ပှၤတၢ်ခွဲးတၢ်ယာ်လၢ ပကဘၣ်တီခိၣ်ရိၣ်မဲအသိးဒီး နီၢ်ကစၢ်ဒၣ်ဝဲန့ၣ်န့ၣ် ပသ့ၣ်နီၣ်ထီၣ်ဘၣ်က့ၤဝဲဒၣ် ပမိၢ်, ယမိၢ်န့ၣ် ယအိၣ်မူဘၣ်ဒီးအီၤအိၣ်ဒၣ် 13 နံၣ်လီၤ. ဒီးယဆၢထၢၣ်ဘၣ်ဝဲဒၣ်လၢ ပှၤဂီၢ်မုၢ်မဲာ်ညါန့ၣ်န့ၣ်န့ၣ် မ့ၢ်ဒၣ်ယမိၢ်အတၢ်ထုကဖၣ်လီၤ. ဒီးယမါန့ၣ်န့ၣ် အဝဲတဲယၤ, သးမ့ၢ်သ့ၣ်ညါလၢနဟးတသ့န့ၣ် တမ့ၢ်သးကဟံးဘၣ်နၤဘၣ်. ဘၣ်ဆၣ်သနာ်က့န့ၣ်န့ၣ် အဝဲလဲၤတုၤလၢယသဝီန့ၣ်န့ၣ် အဝဲသ့ၣ်ညါဝဲဒၣ် ခီဖျိလၢ ပှၤဆိကမိၣ်အါဂၤ ဒူသဝီဖိလံၤခဲလၢာ် အဝဲသ့ၣ်ဆိကမိၣ်ဝဲဒၣ်လၢ ယဟးတသ့လၢၤလီၤ. ကသံၣ်သရၣ်တဲဝဲဒၣ်မွေးရာပါလီၤ, ဟးတသ့ဘၣ်, မ့ၢ်တဘၣ်နာ်က့န့ၣ်န့ၣ် ပမၤတဘၣ်ဘၣ်, ယမိၢ်ဒုန့ၣ်န့ၣ် ဘါထုကဖၣ်န့ၢ်ယၤ, ဒီးက့ၤတုၤလၢယသဝီဒၣ်လဲာ်န့ၣ်န့ၣ် ပှၤကမၢကမၣ်လီၤ. အဃိဒီးန့ၣ်န့ၣ် မ့ၢ်ဝဲဒၣ် တၢ်သ့ၣ်နီၣ်ထီၣ်က့ၤမိၢ်တဘျီဃီလၢတၢ်ကတိၤဒိၣ်ဝဲဒၣ်မိၢ်လၢအိၣ်ဒီးတၢ်ထုကဖၣ်သ့ၣ်တဖၣ် လၢဖိလံၤအဂီၢ်, ဒီးမ့ၢ်ဝဲဒၣ်တၢ်ဟ့ၣ်မၤလၤကပီၤမိၢ်စ့ၢ်ကီးလီၤ. အဃိန့ၣ်ဒီးအခဲအံၤန့ၣ်န့ၣ် ပကနၢ်ဟူဘၣ်ပဝဲပၢ်သ့ၣ်တဖၣ် အတၢ်ရူးန့ၢ်ပှၤလံာ်စီဆှံ, ဒီးသးဝံၣ်ဆၢဂ့ၤဆၢဝါမိၢ်လၢတၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. လၢပၢ်သ့ၣ်တဖၣ်ဟဲထီၣ်အခါန့ၣ်ဒီး ယအဲၣ်ဒိးဟံးန့ၢ်တၢ်ဆၢကတီၢ်တစဲးဖိ, ခဲကၢၢ်လၢပၢ်သ့ၣ်တဖၣ်ရူးလံာ်စီဆှံမ့ၢ်ဝံၤန့ၣ် ပကသးဝံၣ်တၢ်တယုၢ်ဒံး, လၢတၢ်သးဝံၣ်အဆၢကတီၢ်န့ၣ် ပဃ့ကညးလၢမိၢ်သ့ၣ်တဖၣ်မ့ၢ် ကဂဲၤဆၢထၢၣ်န့ၢ်ပှၤတစိၢ်ဖိနီၤ, ဖဲန့ၣ်န့ၣ် ပပုၢ်သရၣ်လၢ်ဒိၣ် အဝဲကဟဲစိာ်ဝဲဒၣ် မဲလ့ဖိသ့ၣ်တဖၣ်, ဒီးပကဘုးတဂၤန့ၣ်တဘ့ၣ်ဖိလီၤနီၤ, ပကဖီၣ်ဟးဒ်ယိယိ ဂၢၢ်ဂၢၢ်ဖိလၢပစုလိၤနီၤ, ပကပာ်ခူသူၣ်ဟးအီၤ, ဒီးခဲကၢၢ်လၢပသရၣ်ဒိၣ်မ့ၢ်ဟ့ၣ်က့ၤတၢ်ဆၢကတီၢ်မး, ပသရၣ်ဒိၣ်မ့ၢ်ကိးထီၣ်န့ၢ်ပှၤမး ပကအိးထီၣ်က့ၤဒ်သိးသိး, ဒီးဖဲန့ၣ်န့ၣ် ပကွဲးလီၤဟးဝဲဒၣ် Mother's Day special gift မိၢ်မုၢ်နံၤတၢ်ဟ့ၣ်လီၤဆီ မ့ၤ လါမ့ၤ 2024, အန့ၣ်န့ၣ် မိၢ်ခဲလၢာ်အကျါန့ၣ် ပှၤကဘုးဘၣ်လီၤတဘ့ၣ်လီၤနီၤ, တဂၤလီၤ. အဃိသတးန့ၣ် ခဲကၢၢ်လၢ တၢ်အိးထီၣ်အဆၢကတီၢ်မး ပကအိးထီၣ်က့ၤဒ်သိးသိးန့ၣ် မ့ၢ်တၢ်ဃ့သကွံာ်ကညးစ့ၢ်ကီးန့ၣ်လီၤ. ပသုတအိးထီၣ်ဆိနီတဂၤဒံးတဂ့ၤနီၤ, တၢ်ဘျုး. ဝံယၡါယၤ ဆၢဒိၣ် 40 ဆၢဖိ 31, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်ဒ်ဆ့ဒ်လံာ်အိၣ်တြၤအသိး ကဃ့ၢ်ဝဲ, ဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်, ဒီးတလီၤဘှံးလီၤတီၤဘၣ်လီၤ. ဒီးယ့ၣ်ၡူးဒုးထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသး, ဒီးပှၤကညီအသးလီၤ. လူၤကၣ်အခိၣ် 2 ဆၢဖိ 52. လံာ်ယိၤဟၣ်အဆၢဒိၣ် 16 အဆၢဖိ 21, အဂ့ၢ်ဒ်အံၤ, အမုၢ်အလါဘၣ်လံ. မ့မ့ၢ်တုၤဖိသၣ်အိၣ်ဖျဲၣ်ဝဲဒီး, သးခုဝဲလၢ ဖိသၣ်တဂၤအိၣ်ဖျဲၣ်လၢဟီၣ်ခိၣ်ချၢသတးဒီး, သးပ့ၤနီၣ်က့ၤအတၢ် ဒီးသးပ့ၤနီၣ်က့ၤအတၢ်ကီတၢ်ခဲတၢ်နးတၢ်ဖှီၣ်န့ၣ်လီၤ. တၢ်စံးထီၣ်ပတြၢၤယုၢ် 103 အဆၢဖိ 1 တုၤလၢ 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ဝံအၤမိၣ် အဆၢဒိၣ် 5 အဆၢဖိ 6, ဃုယွၤတက့ၢ်, ဒီးသုကမူလီၤ. ကလၤတံယၤ အဆၢဒိၣ် 5 အဆၢဖိ 26, မ့မ့ၢ်သးတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီသူၣ်ကီသးသ့ၣ်တဖၣ်န့ၣ်လီၤ. တၢ်ဒ်န့ၣ်အသိးသ့ၣ်တဖၣ်န့ၣ် တၢ်သိၣ်တၢ်သီလၢအတီန့ၣ် တအိၣ်ဘၣ်နီတမံၤဘၣ်. ယဲဒၣ်အံၤ ယမ့ၢ်ကျဲ, ဒီး ဒီးတၢ်မ့ၢ်တၢ်တီ ဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ယိၤဟၣ်အဆၢဒိၣ် 14 အဆၢဖိ 6. 1 သ့းစၤလနံ အဆၢဒိၣ် 5 အဆၢဖိ 16 တုၤလၢ 18, သူၣ်ဖှံသးညီတဘိယူၢ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ယိၤဘးအခိၣ် 22 အဆၢဖိ 21, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ယိၤဟၣ်အဆၢဒိၣ် 6 အဆၢဖိ 35, ဒီးယ့ၣ်ၡူးစံးဘၣ်အီၤ, ပှၤလၢဟဲဆူယအိၣ်န့ၣ် တၢ်တသးဝံၤလၢၤဘၣ်အသးဘၣ်, ဒီးပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူသးလၢၤဘၣ်လၢထံဘၣ်. တၢ်စံးထီၣ်ပတြၢၤ ယူၢ် 1 ဆၢဖိ 3, ဒီးကမၤအသးဒ်သ့ၣ်သူၣ်လီၤအသးလၢထံဖိကျိအနံၤ လၢအသၣ်ထီၣ်လၢအဆၢကတီၢ်ဒၣ်ဝဲ ဒီးလၢ်ထီၣ်လီၤနုာ်ဘၣ်အသိးန့ၣ်လီၤ. ဒီးကယဲၢ်မၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. ကတိၤဒိ ခိၣ် 31 အဆၢဖိ 10. ကယဲၢ်ပှၤလၢအကိးထီၣ်ယွၤ, ကယဲၢ်ပှၤလၢအကိးထီၣ်ဝဲလၢတၢ်မ့ၢ်တၢ်တီခဲလၢာ်န့ၣ် ယွၤအိၣ်ဘူးဒီးအီၤလီၤ. စံးထီၣ်ပတြၢၤယူၢ် 145 အဆၢဖိ 18. စံးဆၢတၢ်မုၢ်မုၢ်န့ၣ် ဘိးဃာ်ဝံၤတၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ထိၣ်ဝဲတၢ်သးထီၣ်လီၤ. ကတိၤဒိ ခိၣ် 15 အဆၢဖိ 1. ပှၤလၢအသန့ၤအသးလၢယွၤန့ၣ် မၤအသးဒ်ကစၢၢ်စံယိၣ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်, အိၣ်ဝဲဆိးဝဲလီၤထူလီၤယိာ်လီၤ. ဒ်ကစၢၢ်ကလိအိၣ်ဝဲတရံးယရူၤၡလ့ၣ်အသိးန့ၣ် ယွၤကအိၣ်ဝဲတရံးအပှၤဂီၢ်မုၢ်တုၤအဆူညါအစိၤစိၤဃၣ်ဃၣ်န့ၣ်လီၤ. ထါစံးထီၣ်ပတြၢၤ 125 အဆၢဖိ 1, 2. ယတချုးရူၤရူၤဘၣ်ဒီး ပှၤကွၢ်ကူၣ်သ့စၢၤဟဲထီၣ်. ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်တက့ၢ်လီၤ. ဒိတကျိာ်တၢ်တက့ၢ်ဒီးတၢ်ကအိးထီၣ်န့ၢ်သုဂီၢ်လီၤ. မးသဲအဆၢဒိၣ် 20. ကယဲၢ်ပှၤလၢအပျံၤယွၤဒီးပူၤကျဲတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ်ဒီးနကဘၣ်တၢ်ဂ့ၤတၢ်ဝါလီၤ. နမါကမၤအသးဒ်စပံးမုၢ်လၢအသၣ်ထီၣ်တမုာ်လၢအအိၣ်လၢဟံၣ်ဃၢၤအသိးန့ၣ်, နဖိကမၤအသးဒ်သ့ၣ်စၤယဲၢ်ထံတဖၣ်န့ၣ်လီၤ. ထါစံးထီၣ်ပတြၢၤ 128 အဆၢဖိ 1 တုၤလၢ 4. စံးဘျုးဘၣ်က့ၤပၢ်ကိးဒံနီၢ်ဂၤဒဲး လၢတဟါညါအံၤ မၤသကိးတၢ် လၢတၢ်သးဝံၣ်ဆၢဂ့ၤဆၢဝါ စံးဘျုးက့ၤမိၢ်လၢတၢ်သးဝံၣ် ဒီးတၢ်ရူးလံာ်စီဆှံလၢတၢ်မၤလၤကပီၤအဂီၢ်အဃိဒီး ပစံးဘျုးဘၣ်က့ၤပၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ် လၢပပၢ်သရၣ်ဒိၣ်အစုပူၤ ခီဖျိလၢ Sprite Gift အတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကိးမုၢ်နံၤကိးမုၢ်နံၤဒဲးဒုး ပသုကွၢ်ပျီၢ်ကီမး, ပတဟဲဒီးဟံးန့ၢ်ကစၢ်အကလုၢ်ကထါ က့ၤဒီးက့ၤစိာ်တၢ်ဆိၣ်ဂ့ၤဆိၣ်ဝါ, တနွံအံၤန့ၣ် မိၢ်သ့ၣ်တဖၣ်ပကတိၤဒိၣ်အီၤ, ပဆၢဂ့ၤဆၢဝါအကံကၢၢ်ဝံၤ ပမံက့ၤသံကွၢ်တၢ်ဂၤတဖျ့ဘၣ်, ယစ့စါဂၤတကး, အဃိန့ၣ် ပကသံကွၢ်ဝဲဒၣ်လၢပှၤအါဂၤ လၢမုၢ်ဆါကၢၢ် ဟ့ၣ်ခီဟ့ၣ်နီၤကစၢ်အကလုၢ်ကထါတခါန့ၣ်, ပှၤလၢယတထံၣ်ဘူးအီၤနီတဘျီလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ဒီးပှၤလၢအဆိကတၢၢ်လၢယဂီၢ်, လၢပသံကွၢ်ဝဲဒၣ်ပှၤလၢအမိၢ်တတီၢ်ဘူးအီၤ စးထီၣ်လၢအဆံးဒံးခါတုၤလၢအထီၣ်ပှၢ်ထံးန့ၣ်, အိၣ်ဒၣ်ပဝဲၢ်ခွါကိးအီကဲစတံတဂၤလီၤ. အဃိယသးဟ့ၣ်မၤလၤကပီၤအဃိ ယကိးထီၣ်လၢတၢ်ဖီခိၣ်န့ၣ်လီၤ. ကဲ ပဝဲၢ်ခွါကိးအီကဲစတံ တၢ်မိၣ်သ့ၣ်ညါသးကဲ ဝဲဒၣ်ပမိၢ်တီၢ်ပှၤဒၣ် တမ့ၢ်လၢတအဲၣ်ပှၤဟူ နီၢ်ခွဲသိၣ်တလၢ, ဝးတလၢ, သ့ၣ်မုၢ်ဒ့တလၢ, မ့မ့ၢ်ပဝဲၢ်ခွါကိးအီကဲစတံအလၢ်လၢ်, တၢ်အံၤယဲမ့ၢ်သ့တၢ်မိၣ်သးလၢနိၣ်ဘၢၣ်ဆူၣ်ဟီ, တၢ်မိၢ်တတီၢ်နီတဘျီ, မ့ၢ်တၢ်ဂ့ၢ်ဖိဟဲအိၣ်ထီၣ်အသးဒ်လဲၣ်န့ၣ် နသးတဲပၠးပှၤ, ဝဲထံၣ်န့ၣ်ထံၣ် ပတၢ်ဆိကမိၣ်တထီၣ်ဘးလၢၤ, ယကွၢ်ယသုကွၢ် ယဆိကမိၣ်ယကွၢ်ထံဒဲမိၢ်ဒ်မျးထီၣ်စု, ယကွၢ်သံသးဒ်မျးထီၣ်စု, ပှၤတမျးထီၣ်စု, ပှၤလၢအမျးထီၣ်စုလၢ မိၢ်တတီၢ်ဘူးအနီတဘျီန့ၣ်အိၣ်ဒၣ်, ပဝဲၢ်ခွါကိးအီကဲစတံတဂၤန့ၣ် မ့ၢ်လၢတၢ်ဂ့ၢ်ဒ်လဲၣ်အဃိ, နသးမၤကီပှၤတုၤ ပနါယံာ်ဖိလဲၢ်က့ၤအီၤတစဲး, မ့မ့ၢ်ပတၢ်ဒ်ဝဲတနၤညါပက့ၤမံတန့ၢ်ဘၣ်နီၤ, ကဲ, နတဲပၠးကီပှၤဘၣ်လဲၣ်အဃိ နမိၢ်န့ၣ်မ့ၢ်ပှၤလၢပကြၢးကွၢ်လိအီၤဒ်လဲၣ်ဒီး, ပဝဲစ့ၢ်ကီး လၢခံ ခံဒ်ပမိၢ်လၢတမ့ၢ်ကတီၢ်လၢၤပှၤဘၣ်န့ၣ်, နာ်က့လီၤ လၢပဘၣ်မၤလိတၢ်လၢနအိၣ်လၢပကဘၣ်ဟံးန့ၢ်မၤလိန့ၣ် တၢ်မနုၤဖိသ့ၣ်တဖၣ်လၢ အလီၤဆီဒီးနၤအိၣ်လဲၣ်န့ၣ် နတဲပၠးပှၤမ့ၢ်သ့ဒီး နတဲပၠးပှၤသ့လီၤ. နတဲပၠးပှၤမ့ၢ်တသ့စ့ၢ်ကီး တဲပၠးကီပှၤဒ်သိးပကသ့ၣ်ညါန့ၣ်တက့ၢ်. ဘၣ်တဲဒ်လဲၣ် တဲဘူးနီတဘျီဘၣ်. နာ်က့ဒုး မ့ၢ်တၢ်မ့ၢ်တၢ်တီလီၤ ယမိၢ်ဒုးတတီၢ်ဘူးယၤနီတဘျီဘၣ်. မ့မ့ၢ်လၢယဖိသၣ် ဒ်လဲၣ် လၢပတသ့ၣ်ညါ 2 နံၣ် 3 နံၣ်တီဒုး လၢ 2 နံၣ်ခါ မ့မ့ၢ်တီၢ်မတီၢ် ကတီၢ်ဘူးဧါတတီၢ်ဘူးဧါတဲဘၣ်. မ့မ့ၢ်လၢတုၤလၢယသးဖးဒ်ယတသ့ၣ်ညါတီၢ်ဘူးယၤနီတဘျီဘၣ်. ယမိၢ်န့ၣ် အဝဲမ့ၢ်ပှၤကစၢၢ်ခိၣ်လီၤ. အိၣ်ဖျဲၣ်လၢသဝီဖျးခိၣ်ဒီးမ့ၢ်ဝဲဒၣ် ပှၤသုးခိၣ်လီၤ. ဒီးလီၢ်ခံမးဒီးစူၢ်က့ၤနာ်က့ၤခရံာ်လီၤမး. လၢယသ့ၣ်ညါသလးန့ၣ် ယမိၢ်န့ၣ်မ့ၢ် ပှၤတဂၤလၢသူၣ်ဂ့ၤသးဝါ, အဝဲဒုးဒီးမ့ၢ်လီၤပှၤပတီၢ်မုၢ်လီၤ. တသ့လံာ်ဖးလံာ်တဘၣ်ဘၣ်. ဖးဝဲဘၣ်ဒိၣ်ဆံးလီၤပှၤကညီကျိာ်တစဲးတမှဲၤဒီး တုၤခဲကဒၣ်လဲာ်န့ၣ် ပယီၤကျိာ်န့ၣ်တဲတဘၣ်ဘၣ်. တၢ်တလုံးန့ၣ်မၤလီၤတလူလီၤ. တလူနလူလီၤ. ဘၣ်ဆၣ်သနာ်က့ မ့မ့ၢ်လၢ ယခၣ်စးဘၣ်ဂီၢ်မး ယမိၢ်န့ၣ် မ့ၢ်မိၢ်လၢအဂ့ၤကတၢၢ်တဂၤလီၤ. လၢဖိသ့ၣ်တဖၣ်အဂီၢ် လၢဝၤအဂီၢ် ယပၢ်အံၤတအိၣ်လၢၤဘၣ်. ဘၣ်ဆၣ်သနာ်က့ လၢယပၢ်အိၣ်ခါန့ၣ် အဝဲန့ၣ်ဆီၣ်လီၤသးလၢအဝၤဖးလၢ်တကးဘၣ် လၢအဖိဖးလၢ်စ့ၢ်ကီးဆီၣ်လီၤသး ဒီး တကတိၤတၢ်ဆူၣ်ဆူၣ်ကိၢ်ကိၢ် အါတက့ၢ်မ့ၢ်သိၣ်ဝဲန့ၣ် သိၣ်လီၤပှၤလၢတၢ်မုာ်မုာ်နါဆၢလီၤ ဖိခွါဧၢ မၤတဂ့ၤ လဲၤတဂ့ၤ ဘၣ်ဆၣ်သနာ်က့ ဝဲဒ်န့ၣ် တမ့ၢ်လၢပနၢ်လိၤဘၣ်. ပနၢ်ဒီးတမ့ၢ်အက့ၢ်ပသ့ဘၣ် လၢယၤမး ယၤတဂၤဒ်ယနၢ်ဒ်တလိၤကဲၣ်ဆိး နာ်က့ယနၢ်ဒ်တက့ၢ်ပသ့ဂီၢ်ဘၣ်. ဒ်န့ၣ် ဒီးယမိၢ်န့ၣ် အါတက့ၢ် တခါန့ၣ် သိၣ်လီၤပှၤလၢတၢ်ဖိခွါမၤတဂ့ၤ လဲၤတဂ့ၤဒ်န့ၣ်လီၤ. မ့မ့ၢ်လၢကတီၢ်ပှၤ ကကလးပှၤ တအိၣ်ဘၣ် ဒီးတကးဘၣ်လၢပှၤဟံၣ်ခိၣ်ပၢ်ဝ့က့ၤနာ်က့ တဟးတဲဝဲလၢ ဂ့ၤဧါ အၢဧါ တတဲဝဲဘၣ်မး အဝဲသိၣ်ယၤတခါလီၤ. သိၣ်ယၤတခါဒ်မ့ၢ်ဝဲဖိခွါဧၢ တၢ်ကတိၤတခါလၢ ပှၤမ့ၢ်တဲဘၣ်နၤဒီး နမ့ၢ်လဲၤတဲပှၤတဂၤန့ၣ် မ့ၢ်ကကဲထီၣ်ဝဲဒၣ် တၢ်ဖုၣ်ထံၣ်ဖုၣ်ထီန့ၣ် တၢ်ကတိၤခါန့ၣ် မ်ကတုၤလီၤဖဲနအိၣ်လီၤ. မ်နသုဟးစိာ်ခီနီတမံၤလၢၤတဂ့ၤမး. အန့ၣ်တခါဒီးယမၤနီၣ်တုၤခဲကနံၣ်အံၤလီၤ. ဒီးယလူၤပိာ်ထွဲတန့ၢ်ကီးခဲလၢာ်ကီးဘၣ်, နာ်က့တသ့ဖဲသ့ဒီးယလူၤပိာ်ထွဲစ့ၢ်ကီးလီၤ. တၢ်ဘျုးလီၤ. ယထံၣ်တၢ်အိၣ်သးပှၤအသီတဂၤအံၤဒီး ပစံးဘျုးကစၢ်ယွၤဒိၣ်မးလၢပဝဲၢ်ခွါကီၢ် Augustine တဟါညါအံၤ လၢတၢ်တဆိကမိၣ်ပာ်သးပူၤပကိးထီၣ်အီၤ, ဒီးလၢတၢ်တဆိကမိၣ်ပာ်သးပူၤပနၢ်ဟူဘၣ်အမိၢ်တၢ်သိၣ်တၢ်သီသ့ၣ်တဖၣ်, ဒ်အမိၢ်သိၣ်အီၤအသိးပဝဲစ့ၢ်ကီး, ကီၢ် Augustine အမိၢ်စ့ၢ်ကီးကသိၣ်စ့ၢ်ကီးပဝဲသ့ၣ်တဖၣ် လၢတၢ်လၢတကဲထီၣ်တၢ်ဘျုးတၢ်ဖှိၣ် လၢပှၤဂၤအဂီၢ်န့ၣ် မ်ပသုတတဲစ့ၢ်ကီးတဂ့ၤန့ၣ် တဟါညါမ့ၢ်ဒၣ် မိၢ်တဂၤအံၤအတၢ်လဲၤဆၣ်, ဒီးဒုၣ်ကတၢၢ်ဖိတဂၤအံၤအတၢ်အိၣ်မူ လၢမိၢ်တတီၢ်ပူၤအီၤနီတဘျီန့ၣ် မ့ၢ်တၢ်တခါလၢကဲထီၣ်ဝဲဒၣ်မိၢ်မုၢ်နံၤတၢ်သးခုဖးဒိၣ် လၢပဝဲကိးဂၤဒဲးအဂီၢ်, အဃိသတးန့ၣ် ဖိလၢအဆံးဒံးသ့ၣ်တဖၣ်စ့ၢ်ကီး ယနာ်လၢမုၢ်တနံၤန့ၣ် ပဝဲသ့ၣ်တဖၣ်ဒ်ပဝဲၢ်တဂၤအံၤအသိးန့ၣ် ပှၤကဟဲထီၣ်ဝဲဒၣ်အါအါ တုၤပဝဲသ့ၣ်တဖၣ်ပမိၢ်ပပၢ်သးခုဘၣ်, ဒီးကကဲထီၣ်စ့ၢ်ကီးတၢ်သးခုလၢပှဲၤန့ၣ်တက့ၢ်. ပအိၣ်ဒီးတၢ်အံၤစံးဖိလၢပဝဲၢ်ခွါ Augustine အဂီၢ်န့ၣ်လီၤ. ပကဒဲးစ့ ဒီးတုၤသးခုသကိးဒီး တၢ်ဘျုးလီၤ. အီစၢ် မိၢ်သ့ၣ်တဖၣ်အီၣ်ဒီးဝံၤဧါ, တဝံၤဒံးဘၣ်နီၤ, တဝံၤဒံးဘၣ်. ကဲ အဃိသတးန့ၣ်ဒီး အခဲအံၤပကအီၣ်ဒီးလီၤ. တချုးလၢပအီၣ်ဒီးဒံးနီၤ, တဟါညါအံၤန့ၣ် ယအဲၣ်ဒိးဒုးသ့ၣ်ညါကဒီးအသီတဘျီ, တၢ်ဟ့ၣ်လီၤဆီတမံၤအံၤန့ၣ် မ့ၢ်ဝဲဒၣ် ဖိခွါခိၣ်စီ, ဖိခွါခိၣ်စီ အဝဲဒၣ်ကတဲာ်ကတီၤန့ၢ်ပှၤ အဃိဒီး အဝဲ ယအဲၣ်ဒိးတဲအါထီၣ်တစဲးဒ်လီၤ. ခိၣ်စီန့ၣ် အဝဲမ့ၢ်ဒၣ်ပပှၤသးစၢ်လီၤ. ဒီးအဝဲဟ့ၣ်လီၤပဝဲသူၣ်ဘီၣ်သးစၢ်သ့ၣ်တဖၣ် ပမၤလိလံာ်စီဆှံမ့ၢ်ဂ့ၤ, လၢမုၢ်ဃုနံၤ တွၼ်းပြဲ ပစံးတၢ်ရဲၣ်တၢ်ကျဲၤမ့ၢ်ဝံၤန့ၣ်ဒီး တမ့ၢ်ပအီၣ်ဒၣ်အီဒၣ်, ဘၣ်ဆၣ်သနာ်က့ဒီး တၢ်လၢပကဘၣ်အီၣ်န့ၣ် ပတအီၣ်လၢၤဘၣ်. လၢပကအီၣ်အခၢၣ်စးန့ၣ် ပတဲလီၤပသးဘီဒုန့ၣ် ပကမၤန့ၢ်မိၢ်လၢတၢ်ဟ့ၣ်လီၤဆီ, ပထံၣ်ဘၣ်လၢတၢ်ဟ့ၣ်လီၤဆီဖဲန့ၣ် တမ့ၢ်လၢပဆွ့နဲစၢ်ဂီၢ်ဘၣ်နီၤ. အိၣ်ဝဲဒၣ်လီၤလၢ ပတအီၣ်လၢတၢ်အီၣ်လၢၤဘၣ်. မ့မ့ၢ်တခီန့ၣ် လၢပကအီၣ်တၢ်အစါန့ၣ် ပဟ့ၣ်လီၤက့ၤ ပမိၢ်သးဘိလၢတဟါညါအံၤကမၤန့ၢ်ဝဲဒၣ် တၢ်ဟ့ၣ်လီၤဆီအဂီၢ်စ့ၢ်ကီးန့ၣ်လီၤ. အပှ့ၤဖးဒိၣ်အံၤနီၤ, ဃၢလၢဃၢအီၤလီၤ အပှ့ၤလၢဒိၣ်အီၤလီၤ, တမ့ၢ်တီၢ်ယီၤတၢ်ယီၤ တၢ်ဟ့ၣ်လီၤဆီအဃိသတးန့ၣ်, အဃိသတးန့ၣ်ဒီး အခဲအံၤန့ၣ် ပကအီၣ်ဒီးလီၤ. ပအီၣ်ဒီးမ့ၢ်ဝံၤဒီး ပှၤလၢအမၤန့ၢ်မး, ယအဲၣ်ဒိးတဲမ့ၢ်လၢပသရၣ်ဒိၣ် သုကွၢ်အီၤတၢ်သံကွၢ်ဖိ တခါခံခါမး လၢတၢ်အဲၣ်ဒိးတဲအီၤ ဖိမုၣ်ဖိခွါသ့ၣ်တဖၣ်ဒ်လဲၣ်ဒ်လဲၣ်မးနီၤ, တခါဖြစ်ဖြစ် ခံခါဖြစ်ဖြစ်, မ့တမ့ၢ်မ့ၢ်စံးတၢ်ဟ့ၣ်လီၤဆီဒ်အံၤ မ့ၢ်က့ၤလီၤတန့ၢ်အီၤန့ၣ် မၤသးအဆင်တပြေကစီနီၤ. အဃိဒီးခဲက ပကတဲမ့ၢ်ပသရၣ်ဒိၣ် သံကွၢ်ဂ့ၤဂ့ၤ မ့တမ့ၢ်ဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါဖိမုၣ်ဖိခွါသ့ၣ်တဖၣ်န့ၣ် တခါခါဘၣ်နီၤ, ကဟံးန့ၢ်က့ၤတၢ်ဆၢကတီၢ်တစိၤဖိအဂီၢ်စ့ၢ်ကီးန့ၣ်လီၤ. ကဲ, အခဲအံၤပကအီၣ်ထီၣ်အဂီၢ်န့ၣ်ဒီး ပကကတဲာ်ကတီၤပသးနီၤ. ကဲ, တၢ, ခံ, သၢ, ကဲ, အီၣ်ဒီး, ဖဲန့ၣ်အကျါန့ၣ် ပှၤတၢ်ကပာ်တဂၤ, ကဲ, မတၤလဲၣ် ဝံသးစူၤယူၢ်ဒီးအစုတဘီမး, ညါဒါ ကဲ ညါဒါ, တၢ်ဘျုးလီၤ. မ့ၢ်ဝဲဒၣ်ပညါဒါ ဟဲထီၣ်လၢတၢ်ဘိခိၣ်, ဒီးပကဟ့ၣ်လီၤက့ၤကဒီးတၢ်ဆၢကတီၢ် လၢပသရၣ်ဒိၣ်, ပသရၣ်ဒိၣ်န့ၣ် သုကွၢ်တၢ်ကျွမ်းကွၢ်, အဝဲသုကွၢ်တၢ်စဲးနီၣ်, ဒီးညါဒါ, ဒီးပသရၣ်ဒိၣ်အစုပူၤန့ၣ်လီၤ. လဲၤစးသးအီၤန့ၣ် ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤလၢညါဒါဟး အဆံးတပ့ၤလၢၤဘၣ် တဘျုးနွံ ဒ်သိးဟးက့ၤကကဲလၢခဲက့ၤစိာ်အတၢ်ဘူၣ်တၢ်စၢၤအဂီၢ်န့ၣ် ယသပှၢ်ပာ်အိၣ်ခဲအံၤန့ၣ်လီၤ. ညါဒါ, ပှၤမ့ၢ်သံကွၢ်နၤ ညါဒါ နကဟံးဝဲဒၣ်တၢ်မၤလၤကပီၤနၤလၢမိၢ်တၢ်ဟ့ၣ်အံၤဒီး ပှၤမ့ၢ်သံကွၢ်နၤ နကပာ်တ့ၢ်တဘုၣ်လၢ်န့ၣ် နဟံးဘျဲၣ်ခါလဲၣ်. ပှၤမ့ၢ်သံကွၢ်နၤ ညါဒါဧၢ, ပှၤကဟ့ၣ်နၤမိၢ်အတၢ်ဟ့ၣ် present အံၤလၢတနံၤညါအံၤလၢနၤလီၤ. ဒီးနဘၣ်ပာ်တ့ၢ်န့ၢ်ပှၤတဘုၣ်လၢ်လီၤန့ၣ် နဟံးလၢပျဲၢ်တခါလဲၣ်လိၤ. နတပာ်တ့ၢ်တဘုၣ်လၢ်ဘၣ်. နတပာ်တ့ၢ်တဘုၣ်လၢ်, နတပာ်တ့ၢ်တဘုၣ်လၢ်လၢတသ့ဘၣ်. အခဲအံၤနပာ်, နမ့ၢ်အီၣ်နာ်က့ နကက့ၤစိာ်ဘၣ်ကစီဒီန့ၣ်လီၤ. အဃိန့ၣ် ညါဒါန့ၣ်မ့ၢ်တၢ်မၤလိဖးဒိၣ်တခါလၢပမၤလိန့ၢ်တၢ်, အဝဲဒၣ်စးထီၣ်ဖဲအတံၤစုကွံာ်အသးအခါန့ၣ်, ညါဒါဝဲဒၣ်ဂဲၤဆၢထၢၣ်ဒ်မိၢ်တဂၤလီၤ. အဃိလၢနလဲၤခီဖျိဘၣ်တၢ်ဒ်မိၢ်တဂၤအသိးအခါန့ၣ် တၢ်အကီကတၢၢ် လၢနဘၣ်ကွၢ်ဆၢၣ်မဲာ် ဒီးတၢ်လၢနသးအိၣ်ဟ့ၣ်ခီဟ့ၣ်နီၤက့ၤ မိၢ်သ့ၣ်တဖၣ်လၢဟးထီၣ်ဆၢကတီၢ်နၣ်ရံၣ်အံၤမ့ၢ်အိၣ်တခါခါမ့ၢ်အိၣ်ဒီး ပဟ့ၣ်တၢ်ဆၢကတီၢ်လၢာ်လၢာ်ဆ့ဆ့ဆူ တနံၤညါအံၤ 2024 ပှၤမၤန့ၢ်ဝဲဒၣ်မိၢ်အတၢ်ဘူၣ်ဖးဒိၣ် လၢမ့ၢ်ဝဲဒၣ်ပညါဒါအံၤအစုပူၤန့ၣ်လီၤ. ယတၢ်လဲၤခီဖျိဒ်တုၤလၢယဝၤစူးဝံၤအသးန့ၣ် ယသးခုမး ယစံးဘျုးကစၢ်ယွၤလီၤနီၤ. ဒီးသရၣ်မုၣ်ဒိၣ်ဆဲန့ၣ် တဲယၤဒီး ညါဒါဒီး နဝၤသံနဟီၣ်ဧါဒီး ယတဲအီၤ ယတဟီၣ်ဘၣ် ယသးခုဒီး မ့ၢ်အဂ့ၢ်ဒ်လဲၣ်န့ၣ် အဝဲဘၣ်တူၢ်တၢ်ဆါလၢ နးကီးလီၤ. ယဲယဘၣ်ကွၢ်ဃီန့ၣ် နးကီးလီၤ. တုၤလၢအတအိၣ်လၢၤဘျီန့ၣ် ဂၤဒ်သိးတၢ်ဟံးထီၣ်ဝဲယတၢ်ဝံတၢ်ယိာ်န့ၣ် ယကစၢ်န့ၣ်ယအိၣ်ဘၣ်ဘျ့ဘျ့ဆီဆီ အဝဲန့ၣ်က့ တတူၢ်ဘၣ်တၢ်ဆါလၢၤဘၣ် ယသးခုလီၤမး. နသးခုဘၣ်ပသးအုး ဘၣ်ခီပညီဝဲပမ့ၢ်သံန့ၣ် ပှၤပိာ်မုၣ်လၢကသးခုကိာ်ပီ ဒ်လဲၣ်ဒ်လဲၣ် ပစံးဘျုးညါဒါဒိၣ်မး ဒီးတၢ်ဂ့ၢ်အကတၢၢ်တခါလီၤ. တနံၤညါအံၤန့ၣ် နထံၣ်ဝဲဒၣ်လၢ ပဝဲလၢအမ့ၢ်ဖိသ့ၣ်တဖၣ်န့ၣ် ဒ်မိၢ်တဂၤအသိး လၢတနံၤညါအံၤနကၢကီၢ်ဒီးတၢ်လၤကပီၤအံၤန့ၣ် နထံၣ်ဘၣ်လၢနဆၢထံၣ်ဘၣ်ဝဲဒၣ် ဖိသ့ၣ်တဖၣ် လၢနမဲာ် လၢနဆၢထံၣ်ဘၣ်အီၤလၢကြၢးမ့ၢ်ဝဲဒၣ်ပှၤဒ်လဲၣ်အဒိၣ်ကတၢၢ် လၢနတၢ်အိၣ်မူပူၤလဲၣ်. ဒိၣ်ကတၢၢ် ယဆၢထံၣ်ဘၣ်ယဖိသ့ၣ်တဖၣ်လၢကလဲၤတၢ်လၢကျဲမုၢ်ကျဲတီ, ကသန့ၤအသးလၢယွၤ, ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်, ပဖိသးစၢ်သ့ၣ်တဖၣ်စ့ၢ်ကီး, ပမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကျဲမုၢ်ကျဲတီမး တနီၤနီၤလဲၤတၢ်လၢကျဲတဘၣ်, ပကွၢ်တမုာ်ဘၣ်. အဃိန့ၣ် ပဖိသ့ၣ်တဖၣ် ပအဲၣ်ဒိး ပဖိပလံၤသ့ၣ်တဖၣ် ပအဲၣ်ဒိးလၢကကဲထီၣ်ပှၤကူၣ်ဘၣ်ကူၣ်သ့ လၢနီၢ်ခိ လၢသူၣ်လၢသး, ဒီးခါဆူညါကကဲထီၣ်ပှၤလုၢ်ဒိၣ်ပှ့ၤဒိၣ်, ဒီးကမၤလၤကပီၤကစၢ်ယွၤန့ၣ် ပမုၢ်လၢ်လၢပှၤန့ၣ်လီၤ. တၢ်ဘျုးလီၤ လၢမိၢ်သ့ၣ်တဖၣ်ခဲလၢာ် ကစၢ်ပက့ၤဂ့ၤဘါသကိးပညါဒါ မၤနၢၤဝဲဒၣ်စုန့ၣ်လီၤ. အဃိန့ၣ် အဝဲခီၣ်ဆါတဘျါဒံးဘၣ်. အဃိန့ၣ်မ့ၢ်သုကဘၣ်ထီၣ်ဆံဆၢတဂၤ အဖိဒိၣ်ခွါသရၣ်လၢဒိၣ်ထူဒိၣ်အိၣ်ကစီဒီအဃိသတးန့ၣ် ဝဲလၢပတခိၣ်ဘၣ်. အဃိန့ၣ်ခဲအံၤ ပနာ်လၢသရၣ်အံသးကဟံးက့ၤတၢ်ရဲၣ်တၢ်ကျဲၤလၢကဟ့ၣ်လီၤက့ၤဝဲဒၣ် ဆူဖးဒိၣ်တဘိအံၤ မ့ၢ်တၢ်မနုၤအိၣ်လဲၣ်ဒ်ဝဲန့ၣ် ပတသ့ၣ်ညါ နကွၢ်နမဲာ်ဆူၣ်မဲာ်ကပြုၢ်ဘၣ်သး စံးဘျုးဘၣ်စ့ၢ်ကီး ပုၢ်ဒ့ခွါလၢဟ့ၣ်မၤဘူၣ်မၤတီၢ်တၢ် ဒီးတဟါညါမိၢ်သ့ၣ်တဖၣ်ခၢၣ်စး ညါဒါလၢအဝဲဒၣ်ဒိးန့ၢ်ဝဲဒၣ် တၢ်လၤကပီၤအံၤအဃိပသးခုစ့ၢ်ကီးန့ၣ်လီၤ. တၢ်ဘူၣ်အီၤန့ၣ်မၤသးဃၢအါတလၢအဃိသတးန့ၣ် ပတ မြောက်ထီၣ်လၢၤဘၣ်နီၤ, ပကဖီၣ်ဒၣ်ဒ် အဝဲပဃ့ကညးဘၣ်လၢ ခွန်စောအမိၢ်မး, ခွန်စောအမိၢ်ကဟဲထီၣ်ဟ့ၣ်န့ၢ်ပှၤ, ကဟဲထီၣ်ဟ့ၣ်န့ၢ်ညါဒါလၢတၢ်ဟ့ၣ်လီၤဆီအံၤ, ဒီးမ့ၢ်ဝံၤဒီး ပကဒဲသကိးပစုန့ၣ်တက့ၢ်မး, ပကဖီၣ်ဒ်ဒီး ပကဒိတၢ်ဂီၤနီၤ, ပဒိတၢ်ဂီၤတဘျီ. တၢ်ဘျုးလီၤ. နံၣ်လၢအခဲစ့ၢ်ကီး ပကမၤဒံး ပကမၤဂ့ၤဒိၣ်န့ၢ်အံၤဒံး, အဃိသတးန့ၣ် ပဒီပုၢ်ဝဲၢ်သးစၢ်အကျါ ပှၤလၢအဲၣ်ဒိးမၤသကိးတၢ် ဒီးပဝဲကျဲးစၢးကရၢအံၤစ့ၢ်ကီးန့ၣ် ပကွဲမုာ်ပှၤလၢကမၤသကိးတၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ကစၢ်ယွၤအဘျုးဖးဒိၣ်မးလီၤ. ဒ်ပဃ့တ့ၢ်လံကစၢ်အသိးဒီး အိၣ်ဒီးပှၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, ဒီးတပတီၢ်ညါ လၢ တၢ်ရဲၣ်တၢ်ကျဲၤလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါတၢ်ခဲလၢာ်ခဲဆ့ ဝံၤဝဲဒၣ်ဃံဃံလၤလၤ, ဒီးကဲထီၣ်က့ၤဝဲဒၣ်တၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤအဃိသတးဒီးန့ၣ် အဒိၣ်အါန့ၣ် ပစံးဘျုးက့ၤဝဲဒၣ်ကစၢ်ယွၤအဘျုးဖးဒိၣ်မး, ဒီးပစံးဘျုးဘၣ်က့ၤဝဲဒၣ် ပပၢ်သ့ၣ်တဖၣ်လီၤ. ဖဲလၢပန့ၢ်ဘၣ်တၢ်ခွဲးတၢ်ယာ် လၢပကမၤလၤကပီၤဘၣ်က့ၤ မိၢ်လၢအမုၢ်နံၤအံၤ, ဒီးဖဲလၢကျဲးစၢးကရၢအဆၢကတီၢ်အံၤန့ၣ်န့ၣ် ပသ့ၣ်ညါဘၣ်လၢပၢ်သ့ၣ်တဖၣ်လၢတၢ်သးတဖျၢၣ်ဃီ ပာ်ဖှိၣ်ထီၣ်သကိးအသး, ဒီးအဝဲသ့ၣ်န့ၣ်န့ၣ် ဒ်မူဒါလီၤဘၣ်အသိးဒီးန့ၣ် တဂ့ၢ်လိာ်နီတဂၤဘၣ်, မၤသကိးဝဲဒၣ်အဂ့ၤကတၢၢ်အဃိသတးဒီးန့ၣ် စံးဘျုးဆၢဂ့ၤဆၢဝါဘၣ်ပၢ်ကိးဒံနီၢ်ဂၤဒဲးလၢအဝဲသ့ၣ်တၢ်သူၣ်အိၣ်သးအိၣ် လၢကမၤလၤကပီၤဘၣ်က့ၤမိၢ် ဒီးဒိၣ်ကတၢၢ်လၢယွၤအဂီၢ်အဃိသတးဒီးန့ၣ် ပဆၢဂ့ၤဆၢဝါဘၣ်ပၢ်ကိးဒံနီၢ်ဂၤဒဲးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီး မိၢ်ကိးဒံနီၢ်ဂၤဒဲး လၢတဟါဒီးဆၢကတီၢ်နၣ်ရံၣ်အံၤန့ၣ်န့ၣ် ဟဲဒီးပာ်ဖှိၣ်ထီၣ်သကိးလိာ်ဘၣ်သး လၢပဝဲပၢ်သ့ၣ်တဖၣ်အတၢ်မၤလၤကပီၤအံၤန့ၣ်န့ၣ် မ့တမ့ၢ်တၢ်လၢတၢ်ပှဲၤတၢ်တူၢ်ထီၣ်ထီၣ်ဘးဘၣ်ဆၣ်သနာ်က့န့ၣ်န့ၣ် ပဆၢဘၣ်လၢမိၢ်ကိးဒံနီၢ်ဂၤဒဲး ကန့ၢ်ဘၣ်တၢ်သူၣ်မံသးမုာ် ဒီးတၢ်သူၣ်ခုသးခု ကအီၣ်ကုၢ်အီပှဲၤ ဒီးလၢအတၢ်လဲၤတၢ်က့ၤခဲလၢာ် ယွၤအမဲာ်ကလဲၤတၢ်ဒီး မိၢ်ကိးဒံနီၢ်ဂၤဒဲးအလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤဝဲဒၣ်လီၤလီၤဆီဆီလၢပၢ်သ့ၣ်တဖၣ်လၢပမၤသကိးဘၣ်တၢ် ပပၢ်သရၣ်လၢ ဟ့ၣ်န့ၢ်ပှၤတၢ်ကစီၣ်မ့ၢ်ဂ့ၤ, ပဒီပုၢ်ဝဲၢ်သရၣ်စၢ်စံး, ဒီးပဒီပုၢ်ဝဲၢ်ညၣ်စိလၢအဝဲသ့ၣ်သးဝံၣ်ဆၢဂ့ၤဆၢဝါမိၢ်, ဒီးပဖံဖံလၢဒ့န့ၢ်ပှၤတၢ်, ဒီးပၢ်ကိးဒံနီၢ်ဂၤဒဲးလၢအလီၢ်အကျဲအမူဒါလၢမၤဝဲကိးဒံနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤက့ၤထူထူတီတီလၢတၢ်အိၣ်မူမ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. တဟါညါအံၤဒုန့ၣ်န့ၣ် ပဝဲပၢ်သ့ၣ်တဖၣ်အတၢ်မၤလိ ကအိၣ်ဝဲဒၣ်လၢ ပမိၢ် လၢမ့ၢ်ဝဲဒၣ်မိၢ်ဒိၣ် Angela မိၢ်အဟံၣ်လီၤ. အဃိန့ၣ်ဒီး ပကွဲမုာ်ဘၣ်ပဝဲပၢ်ကိးဒံနီၢ်ဂၤဒဲး, ပကွၢ်က့ၤနၣ်ရံၣ်တၢ်ဆၢကတီၢ်ဒုန့ၣ်န့ၣ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအံၤမ့ၢ်ဝံၤဒီးန့ၣ်န့ၣ် ပကလဲၤသကိးစ့ၢ်ကီးန့ၣ်လီၤ. အဃိဒီး ပကပျၢ်က့ၤပတၢ်ဘူၣ်တၢ်ဘါ, ပတချုးလၢပျၢ်ဒံးဘၣ်ဒီး ပှၤလၢကဘါထုကဖၣ်န့ၢ်ပှၤတၢ် မ့ၢ်ဝဲဒၣ်ပဝဲၢ်ခွါကိၣ်အဲၣ်စၢ် လၢတၢ်ထုကဖၣ်ဆၢဂ့ၤဆၢဝါမိၢ် ဒီးဖိလံၤပၢ်ကိးဒံနီၢ်ဂၤဒဲး, ဒီးဘါထုကဖၣ်မ့ၢ်ဝံၤန့ၣ် ပကသးဝံၣ်လၢဒိကနၣ်စၢ်, ဒီးပပၢ်သရၣ်ဒိၣ်ကဆိၣ်ဂ့ၤပျၢ်န့ၢ်ပှၤတၢ်, ပစံးဘျုးဆိပာ်စ့ၢ်ကီးလၢပပၢ်သရၣ်ဒိၣ်စ့ၢ်ကီးန့ၣ်လီၤ. ခဲအံၤပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်တၢ်သးဝံၣ် ထဲတဆၢဒီးမ့ၢ်ဝံၤဒီးန့ၣ်န့ၣ် ပဝဲၢ်ခွါကိၣ်အဲၣ်စၢ်ကဘါထုကဖၣ်ဆၢဂ့ၤဆၢဝါက့ၤတၢ်စ့ၢ်ကီးန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤလီၤ. ဒ်သိးကမူ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်ယွၤဧၢ, သးခုစံးဘျုးက့ၤနၤလၢမုၢ်ဟါဒီးကတီၢ်နၣ်အံၤလီၤ. နအဲၣ်ပှၤနဆိၣ်ဂ့ၤပှၤ နဆှၢပှၤလၢပတၢ်အိၣ်မူပူၤ တဂၤလၢပလီၢ်ပကျဲပသနၢၣ်ဒၣ်ဝဲအဃိဒီး သးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, သးခုစံးဘျုးက့ၤနၤလၢတၢ်ခဲလၢာ်အပူၤ လၢနမၤဘၣ်ပှၤလၢတၢ်ဂ့ၤအဃိလီၤ. မ်နမံၤဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, မုၢ်ဟါဒီးကတီၢ်နၣ်ရံၣ်အံၤ ယနီၢ်ကစၢ် ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်ဃ့သကွံာ်ကညးထီၣ်တၢ်ဆူကစၢ်ခီၣ်ထံးမဲာ်ညါ လၢပှၤဂီၢ်မုၢ်ခဲလၢာ်အခၢၣ်စးအဃိသတးန့ၣ်ဒီး ကစၢ်ဧၢ, ယမ့ၢ်နဖိလၢဂံၢ်စၢ်ဘါစၢ်လီၤ. ဝံသးစူၤပျၢ်လၢ်သးကညီၤအံၤတၢ်ဂံၢ်စၢ်ဘါစၢ်, တၢ်အိၣ်မူလၢမၤကမၣ်ပှၤလၢပှဲၤပှဲၤ မၤကမၣ်လီၤက့ၤပကစၢ်အသး, တၢ်အိၣ်မူလၢမၤကမၣ်ကစၢ်သးဘိယွၤ ဒီးအိၣ်မူတြီကစၢ်တၢ်ဆိၣ်ဂ့ၤကျဲသ့ၣ်တဖၣ်, ပၢ်ယွၤဧၢ, ဝံသးစူၤပျၢ်လၢ်သးကညီၤစ့ၢ်ကီးပှၤန့ၣ်တက့ၢ်. ဒီးမုၢ်ဟါဒီးကတီၢ်နၣ်ရံၣ်အံၤ ပဃ့ကညးနၤလီၤ. သိၣ်လိနဲၣ်လိပှၤ ဖှူပှၤလၢနသးမုၢ်စီဆှံ ကတိၤကသွံတၢ်ဒီးပှၤ, ခရံာ်သးကမူလၢပသူၣ်ကံၢ်သးလဲအပူၤ, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤက့ၤဘၣ်န့ၣ်တက့ၢ်. သိၣ်လိပှၤဒ်သိးပကမ့ၢ်နဖိမုၣ်ဖိခွါလၢ အိၣ်မူဒီးစံးဘျုးမၤလၤကပီၤက့ၤနၤ, သ့ၣ်ညါဆၢက့ၤနဘျုးနဖှိၣ်, တၢ်ဆိၣ်ဂ့ၤဆိၣ်ဝါ လၢတၢ်အိၣ်မူခါဆူညါ ကန့ၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးမုၢ်ဟါဒီးကတီၢ်နၣ်ရံၣ်လီၤ သးအိၣ်ဃ့ထီၣ်ကိးထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. မ့ၢ်ကျဲးစၢးကရၢသူၣ်ဘီၣ်သးစၢ် တၢ်ဘူၣ်တၢ်ဘါအဆၢကတီၢ်ဒီး ပသးအိၣ်ဆၢဂ့ၤဆၢဝါက့ၤ ပသူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ်လၢမဲာ်ညါလီၤ. ကစၢ်သးဘိယွၤဧၢ, ပဃ့ကညးနၤလီၤ. ဆိၣ်ဂ့ၤက့ၤ ပဖိပလံၤ ပဖိမုၣ်ဖိခွါ သူၣ်ဘီၣ်သးစၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. တနီၤနီၤလၢတၢ်ဖံးလိမၤလိပူၤအတီၤပတီၢ်ဒၣ်ဝဲ, တနီၤဒီးလၢတၢ်ဖံးတၢ်မၤပူၤအိၣ်ဝဲဒၣ်န့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပၢၤအီၤလၢအတၢ်အိၣ်မူအဂဲၤပူၤ, ဒီးကတဲာ်ကတီၤန့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢတၢ်အိၣ်မူခါဆူညါ, ကမ့ၢ်ဖိလံၤဖိမုၣ်ဖိခွါသ့ၣ်တဖၣ်လၢဒိၣ်ထီၣ်လၢတၢ်ဘၣ်ယွၤဒီးပှၤကညီအသး, ကအဲၣ်ဖံးလိမၤလိ, ကအဲၣ်တၢ်ကူၣ်ဘၣ်ကူၣ်သ့, မုၢ်တနံၤဒီးအဝဲသ့ၣ်တဖၣ်ကကဲထီၣ်ပှၤဖျိစိပှၤလုၢ်ဒိၣ်ပှ့ၤဒိၣ်, ကအိၣ်မူစံးဘျုးမၤလၤကပီၤယွၤ, ကအဲၣ်တၢ်သးခုကစီၣ်တၢ်ဖံးတၢ်မၤ, ကအိၣ်မူကဲဘျုးလၢနီၢ်ခိဒီးလၢသူၣ်လၢသး, ကန့ၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါက့ၤ ပမိၢ်ခရံာ်တၢ်အိၣ်ဖှိၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပမိၢ်ခရံာ်တၢ်အိၣ်ဖှိၣ်အံၤ, အိၣ်သူၣ်လီသးလၢယွၤအမံၤ, ဒီးမူဒီးလဲၤတ့ၢ်လံတၢ်လံ, ကမူဒီးကလဲၤဒံးတၢ်ခါဆူညါအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါက့ၤ ပတၢ်အိၣ်ဖှိၣ်ပှၤကွၢ်သိ ပသရၣ်ဒိၣ်နီၢ်ကစၢ်လီၤ. ကစၢ်ကဖှူလၢသးမုၢ်စီဆှံ, ကစၢ်ကတိၤကသွံတၢ်ဒီးအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်အီၤထးခိၣ်ထူစီတၢ်စိတၢ်ကမီၤ, ဒီးကအိၣ်မူကမၤဘၣ်န့ၢ်တၢ်သးခုကစီၣ်တၢ်ဖံးတၢ်မၤခါဆူမဲာ်ညါ, ဒ်အနီၢ်ကစၢ်တိာ်ဝဲမုၢ်လၢ်ဝဲအသိးန့ၣ် ကမၤဘၣ်ဝဲလၢလၢပှဲၤပှဲၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီ အိၣ်ဒီးဖိလံၤဖိမုၣ်ဖိခွါ ဖိမါ မါလ့ဆၢကထၢၣ်ကထြဲၤဒီးအီၤ န့ၣ်ကစၢ်ကဆိၣ်ဂ့ၤဆိၣ်ဝါအီၤ, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဖိလံၤဖိမုၣ်ဖိခွါ ကပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီဆိၣ်ဂ့ၤက့ၤစ့ၢ်ကီးမိၢ်ပၢ် ဒီပုၢ်ဒီဝဲၢ်ခံခီယၢ်ပၤစ့ၢ်ကီးလီၤ. ကစၢ်ကပၢပၢၤအီၤလၢအတၢ်အိၣ်မူအဂဲၤပူၤ, ကစၢ်ကမၤလၢပှဲၤန့ၢ်အတၢ်အိၣ်မူတၢ်လိၣ်တၢ်တိာ်တၢ်မန့ၢ်သးလီ, ကစၢ်ကအိးထီၣ်တၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်, ဒီးလၢအတၢ်ဖံးတၢ်မၤဒၣ်ဝဲတဂၤလၢအလီၢ်ကျဲသနၢၣ်ဒၣ်ဝဲစုာ်စုာ်, တနီၤန့ၣ်နဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးတနီၤလၢတၢ်ဖံးတၢ်မၤလၢအဂုၤအဂၤကအိၣ်ဝဲစ့ၢ်ကီးလီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ဒီးတဘျီဃီလီၤ ပသးအိၣ်ဆၢဂ့ၤဆၢဝါက့ၤစ့ၢ်ကီး ပသးစၢ်တၢ်အိၣ်ဖှိၣ်သရၣ် ပသရၣ်သးနီၢ်ကစၢ်စ့ၢ်ကီးလီၤ. ကစၢ်သးဘိယွၤဧၢ, အဝဲဟ့ၣ်လီၤသးဒီးမၤဂ့ၤလၢဂ့ၤလၢကတၢၢ်, ဒီးကမၤဒံးခါဆူမဲာ်ညါ လၢ နဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိ ဖိလံၤဖိမါ လီၤစဲးခဲအံၤဒုးဒီး အိၣ်ယံၤလီၤသး, မ့ၢ်အိၣ်ယံၤလီၤသးဘၣ်ဆၣ်သနာ်က့ တအိၣ်သဒၢလၢကစၢ်ခီၣ်ထံးမဲာ်ညါဘၣ်, ကစၢ်ထံၣ်သ့ၣ်ညါခဲလၢာ်လီၤ. ကစၢ်ကဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကပှဲၤတၢ်သူၣ်ဖှံသးညီတၢ်သူၣ်ခုသးခု, ဒီးမိၢ်ပၢ်ဒီပုၢ်ဒီဝဲၢ်ခံခီယၢ်ပၤစ့ၢ်ကီးန့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါက့ၤ ပတၢ်အိၣ်ဖှိၣ် အိၣ်ဒီးပခိၣ်ပနၢ်ပသရၣ်သမါ အိၣ်ဒီးကမ့တံၢ်နဲၣ်ရွဲၣ် ပပလီၢ်ဆ့ၣ်နီၤ ပကွဲးနီၣ်တၢ် ဒီးအိၣ်ဒီးဝဲၤကျိၤခိၣ်နၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, တဂၤလၢအလီၢ်ကျဲသနၢၣ်ဒၣ်ဝဲန့ၣ် မၤတ့ၢ်ဝဲလၢအဂ့ၤကတၢၢ်လံ, ကမၤသကိးဒံးလၢတၢ်အိၣ်မူခါဆူညါ, ကမ့ၢ်တၢ်ဘၣ်ထွဲလၢအမုာ်မုာ်, ကအိၣ်ဒီးတၢ်ဒိၣ်ထီၣ်ထီထီၣ် တၢ်ဂံၢ်ထီၣ်သီထီၣ် တၢ်မူထီၣ်ဂဲၤထီၣ် ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, လၢပတၢ်အိၣ်ဖှိၣ်အပူၤ အိၣ်ဒီး ဖံဖုသူၣ်က့သးပှၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါက့ၤ ဖံဖုသူၣ်က့သးပှၢ်သ့ၣ်တဖၣ်လီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါက့ၤအီၤ, ကဟ့ၣ်က့ၤအီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကတဲာ်ကတီၤန့ၢ်က့ၤအီၤတၢ်အီၣ်တၢ်အီကသံၣ်ကသီ ထံအိၣ်နိတၢ်လဲၤဟံးန့ၢ်အီၤသူသွဲသ့ၣ်တဖၣ်, ကဘၣ်လီၤဒီးသွံၣ်ထံဖံးညၣ်ကလံၤသီၣ်ဂီၤ ကဘျုးက့ၤဘျါက့ၤဝဲ, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ကဒိးန့ၢ်ဘၣ်ဖိလံၤဖိမုၣ်ဖိခွါတၢ်ကဟုကယာ်, ကပှဲၤဒီးတၢ်သူၣ်မံသးမုာ် တၢ်သူၣ်ခုသးခုလၢမ့ၢ်တုၤပှၤတီဆၢကတီၢ် ကန့ၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမးလီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ, တဂၤလၢအလီၢ်ကျဲသနၢၣ်ဒၣ်ဝဲစုာ်စုာ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤဘၣ်ဆူးဘၣ်ဆါသ့ၣ်တဖၣ်ဒ်အိၣ်ဝဲအါမး, တနီၤနီၤပသ့ၣ်ညါ တနီၤနီၤပတသ့ၣ်ညါဘၣ်, တနီၤလၢအံၤလၢဃီ တနီၤလၢတၢ်ဆါဟံၣ်ဆါဒၢသ့ၣ်တဖၣ်အိၣ်ဝဲလီၤ. ပမၤစၢၤလီၤပသးလၢပဂံၢ်ပဘါ ပထုးထီၣ်ဒီးပယူၢ်ပျၢ်တန့ၢ်တသ့ဘၣ်. ပဃ့ကညးကစၢ်သးဘိယွၤလၢကဆိၣ်ဂ့ၤက့ၤအီၤဒီးကဟူထီၣ်တၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်, ကတဲာ်ကတီၤန့ၢ်က့ၤအီၤကသံၣ်ကသီ တၢ်အီၣ်တၢ်အီထံအိၣ်နိ, တၢ်လၢအဟံးန့ၢ်အီၤသူသွဲဝဲသ့ၣ်တဖၣ်, ကဘၣ်လီၤက့ၤဒီးသွံၣ်ထံဖံးညၣ်ကလံၤသီၣ်ဂီၤ, ကဘျုးက့ၤဘျါက့ၤဝဲကသ့အဂီၢ်န့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤဧၢ, ပတၢ်အိၣ်ဖှိၣ်ဒီးတၢ်မၢလီၤတတီၤဘၣ်တတီၤစ့ၢ်ကီးလီၤ. ကစၢ်ကဆိၣ်ဂ့ၤက့ၤတၢ်မၢလီၤ မ့မ့ၢ်တၢ်လၢအသီသံၣ်ဘှဲ မ့ၢ်တကဲထီၣ်ဒံးတၢ်အိၣ်ဖှိၣ်ဘၣ်ဆၣ်သနာ်က့ဒီး ကစၢ်ကဆိၣ်ဂ့ၤဆိၣ်ဝါ, ကစၢ်ကအိးထီၣ်တၢ်ဆိၣ်ဂ့ၤကျဲ, မ့ၢ်တနံၤဒီး ကူးဘၣ်က့ၤအဖျိအသး, ကအိၣ်ဒီးတၢ်ဒိၣ်ထီၣ်ထီထီၣ် တၢ်ဂုၤထီၣ်သီထီၣ် တၢ်မူထီၣ်ဂဲၤထီၣ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. လၢတၢ်ဖံးတၢ်မၤတၢ်တိာ်တၢ်ရဲၣ်တၢ်ကျဲၤအကတီၢ်အံၤန့ၣ်ဒီး ကစၢ်ကဒုးပူၤဖျဲးစ့ၢ်ကီးဒီး မုၣ်ကီၤလံၢ်တၢ်လ့ပစီတၢ် တၢ်သီတၢ်တြီမၤတံာ်တာ် တၢ်ဆီၣ်သနံးလၢကျဲကလုာ်ကလုာ်သ့ၣ်တဖၣ်စ့ၢ်ကီး ကစၢ်ခီတြီနဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, မုၢ်ဟါဒီးကတီၢ်နၣ်ရံၣ်အံၤ ပသးအိၣ်ဃ့ထီၣ်ကိးထီၣ်တၢ်ဆူနၤလီၤ. သးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီးပမိၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, တနံၤအံၤဒီးမ့ၢ်မိၢ်မုၢ်နံၤ, ဒီးပသးခုစံးဘျုးက့ၤကစၢ် တၢ်ဒိၣ်အါ, ပသးခုစံးဘျုးက့ၤစ့ၢ်ကီးပမိၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, စးထီၣ်လၢအဒိၣ်ပတုၤလၢအဆံးလီၤ. တနီၤနီၤကမ့ၢ်မိၢ်ဖိသၣ် မိၢ်သီသံၣ်ဘှဲ, တနီၤမ့ၢ်မိၢ်ဖံ သ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, တမ့ၢ်ထဲတၢ်လီၢ်ဖဲအံၤဘၣ်, မိၢ်လၢတၢ်လီၢ်လၢအဂုၤအဂၤ, မိၢ်လၢဒူလၢသဝီလၢကစၢၢ်ခိၣ်ကျိၤကျါ, မိၢ်လၢထံဆၢကီၢ်ဆၢ, မိၢ်လၢပှၤထံပှၤကီၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤဆိၣ်ဝါက့ၤအီၤ, ကစၢ်ကဟ့ၣ်အီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤက့ၤတၢ်အိၣ်မူတၢ်လိၣ်တၢ်တိာ်တၢ်မနုၤသးလီ ဒီးတၢ်လၢအလိၣ်ဒီးအဝဲသ့ၣ်တဖၣ်တမံၤဘၣ်တမံၤစ့ၢ်ကီးန့ၣ်, လၢကစၢ်ယ့ၣ်ၡူးခရံာ်အမံၤ ကစၢ်ကမၤလၢပှဲၤန့ၢ်က့ၤတၢ်လိၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါလီၤ မိၢ်တနီၤနီၤအိၣ်စ့ၢ်ကီးလၢတၢ်ဆူးတၢ်ဆါအပူၤလီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤအီၤ, ကစၢ်ကဟ့ၣ်က့ၤအီၤနီၢ်ခိတၢ်ဂံၢ်တၢ်ဘါ, ကစၢ်ကတဲာ်ကတီၤန့ၢ်က့ၤအီၤတၢ်အီၣ်တၢ်အီကသံၣ်ကသီထံဧိၤနိ တၢ်လၢအလိၣ်ဒီးအဝဲသ့ၣ်တဖၣ်တမံၤဘၣ်တမံၤန့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပဆၢဂ့ၤဆၢဝါက့ၤပမိၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးလီၤ. ပတမ့ၢ်လၢပတၢ်ဂ့ၤတၢ်ဝါအဃိဘၣ်, လၢကစၢ်ယ့ၣ်ၡူးခရံာ်မံၤအဃိ ပဆၢဂ့ၤဆၢဝါက့ၤအီၤ, ဒီးကစၢ်ဘျုးထူးဖှိၣ်ထီၣ်တၢ်ဆိၣ်ဂ့ၤဆိၣ်ဝါတမံၤဃီ, ကလီၤဘၣ်လၢအဝဲသ့ၣ်တဖၣ်အလိၤထူးထူးတီၤတီၤ ကန့ၢ်ကသ့အဂီၢ်န့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤဧၢ, တနံၤအံၤသးခုစံးဘျုးက့ၤစ့ၢ်ကီးနၤ လၢပကၠိပ့ၣ်စ့ၣ် သရၣ်အိၣ်ဖှိၣ်သရၣ် သရၣ်စၢ်ထူလီၤ. အဝဲတနံၤညါအံၤ စံးလီၤဘၣ်က့ၤတၢ်ဆါဟံၣ်ဂ့ၤဂ့ၤဘၣ်ဘၣ်အဃိဒီး ပသးခုစံးဘျုးက့ၤကစၢ်လီၤ. ကစၢ်သးဘိယွၤဧၢ, ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ကတဲာ်ကတီၤန့ၢ်ဒံးအီၤတၢ်အီၣ်တၢ်အီကသံၣ်ကသီထံဧိၤနိ, ကစၢ်ကမၤလၢပှဲၤန့ၢ်က့ၤအီၤတၢ်အိၣ်မူတၢ်လိၣ်တၢ်တိာ်တၢ်မနုၤသးလီ, ဒီးတကးဒံးဘၣ် ကစၢ်ကဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိ, တၢ်လၢအလိၣ်ဒီးအဝဲသ့ၣ်တမံၤဘၣ်တမံၤစ့ၢ်ကီးန့ၣ် မၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢနၤ မုၢ်ဟါကတီၢ်နၣ်ရံၣ်တမံၤဘၣ်တမံၤလီၤ. ပသးအိၣ်ဆၢဂ့ၤဆၢဝါက့ၤစ့ၢ်ကီး ပဒီပုၢ်ဝဲၢ်လၢ ဖံးသကိးမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်အံၤ, ကစၢ်သးဘိယွၤကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကအိၣ်မူမၤလၤကပီၤဘၣ်ဒံး ကစၢ်သးဘိယွၤလၢတၢ်အိၣ်မူခါဆူညါအဂီၢ်, ဆိၣ်ဂ့ၤသးကညီၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါက့ၤစ့ၢ်ကီး ပဒီပုၢ်ဝဲၢ်လၢဒ့န့ၢ်ပှၤတၢ်, ပပုၢ်ဒ့မုၣ်လၢဒိးန့ၢ်ပှၤတၢ်အဂီၢ်, ပပုၢ်ဒ့မုၣ်ပုၢ်ဒ့ခွါလၢ ကွၢ်န့ၢ်ပှၤစဲးဖီကဟၣ် လၢန့ၢ်ပှၤတၢ်ကစီၣ်သ့ၣ်တဖၣ်စ့ၢ်ကီး, ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, တၢ်လၢအလိၣ်ဒီးအဝဲသ့ၣ်တဖၣ်တမံၤဘၣ်တမံၤန့ၣ် ကစၢ်ကဆိၣ်ဂ့ၤမၤလၢပှဲၤန့ၢ်က့ၤအီၤ, အဟိထီၣ်တၢ်ဆိၣ်ဂ့ၤကျဲလၢအဂီၢ် လၢလၢပှဲၤပှဲၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢနၤ မုၢ်ဟါဒီးကတီၢ်နၣ်ရံၣ်လီၤ. ဆိၣ်ဂ့ၤက့ၤနပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး, လၢဘူၣ်သကိးဘါသကိးတၢ်လၢကတီၢ်ဒီးနၣ်ရံၣ်အံၤ, လၢတၢ်လုၢ်စီဆှံပူၤမ့ၢ်ဂ့ၤ, လၢတၢ်လီၢ်အဂုၤအဂၤ လၢလဲၤ connection အပူၤသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ပခိၣ်ပနၢ်ပသရၣ်သမါ ပဒီပုၢ်ဝဲၢ်သ့ၣ်တဖၣ်, ကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ, ကစၢ်ဘျုးထူးဖှိၣ်ထီၣ်တၢ်ဆိၣ်ဂ့ၤဆိၣ်ဝါတမံၤဃီ, ကလီၤဘၣ်လၢသုလိၤတဂၤဒီးကိးဒံနီၢ်ဂၤဒဲး ထူထူတီတီ ကန့ၢ်ကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ် လၢယ့ၣ်ၡူးခရံာ်မံၤစ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်တက့ၢ်. ပပၢ်သးဘိယွၤဧၢ, ပဃ့ထီၣ်ကိးထီၣ်တၢ်လၢနၤ မုၢ်ဟါဒီးကတီၢ်နၣ်ရံၣ်လီၤ. တၢ်လၢအိၣ်လီၤမုၢ်လီၤတဲာ်သ့ၣ်တဖၣ်ခဲလၢာ် ကစၢ်ထံၣ်ဒီးသ့ၣ်ညါလီၤ. ကစၢ်ကပာ်ဖှိၣ်မၤလၢပှဲၤက့ၤတၢ်လၢအလိၣ်တမံၤဘၣ်တမံၤ, ဒီးကစၢ်ကပၢက့ၤ ပှၤလၢပတၢ်အိၣ်မူခါဆူညါ တဂၤလၢပလီၢ်ပကျဲပသနၢၣ်ဒၣ်ဝဲစုာ်စုာ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ပတၢ်ဂ့ၤတအိၣ်ဘၣ်, ပျၢ်ပှၤလၢပတၢ်ဂံၢ်စၢ်ဘါစၢ်, ဒီးဝံသးစူၤဒိကနၣ်တူၢ်လိာ်သးညီက့ၤစ့ၢ်ကီး ပတၢ်ဃ့သကွံၢ်ကညး မ မၤလၢပှဲၤက့ၤစ့ၢ်ကီးပတၢ်အိၣ်မူတၢ်လိၣ်သ့ၣ်တဖၣ်ခဲလၢာ်, ဒ်တၢ်ဘၣ်ကစၢ်အသးန့ၣ်တက့ၢ်. သုတမ့ၢ်တၢ်ဘၣ်ပသးတဂ့ၤ. လၢနဖိခွါကစၢ်ယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤလီၤ. တၢ်အဲၣ်ပၢ်သးဘိစီဆှံယွၤလၢမူခိၣ်ကစၢ်ဧၢ, အၤမ့ၣ်. ဒီးကနၣ်စၢ်ဧၢ, ဒီးကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး. တနံၤညါအံၤ ပှၤလၢချုးန့ၢ်နံၤအဖျၢၣ်ဆၢက့ၤအိၣ်ဒံးဧါ, လၢပဒီပုၢ်ဝဲၢ်သ့ၣ်တဖၣ်အကျါ, လၢမိၢ်သ့ၣ်တဖၣ်အကျါအီၤ, နမုၢ်န့ၣ်တဂ့ၤ အချုးနံၤအဖျၢၣ်ဆၢက့ၤအိၣ်ဧါ. သုမ့ၢ်တတဲန့ၣ် ကလါယကဖးကမၤလီၤအိၣ်တနီၤတအိၣ်တနီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤဘၣ်လၢတနံၤညါအံၤကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါလၢသရိာ်စိမိအပူၤ, လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, အဒိၣ်ကတၢၢ်မိၢ်သ့ၣ်တဖၣ်လၢချုးန့ၢ်မိၢ်မုၢ်နံၤသးခုကိးဒံနီၢ်ဂၤဒဲး စးထီၣ်လၢမိၢ်သးပှၢ် တုၤလၢမိၢ်သးစၢ်ကိးဒံနီၢ်ဂၤဒဲးအလိၤ, ဃုာ်ဒီးဟံၣ်ခိၣ်လၢအဘၣ်ထွဲဒီးအဝဲသ့ၣ်ပၢ်သ့ၣ်တဖၣ် ဃုာ်ဒီးဖိလံၤကိးဒံနီၢ်ဂၤဒဲးအလိၤ, ဒီးတနံၤအံၤပၢ်လၢတီခိၣ်ရိၣ်မဲပှၤဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဃုာ်ဒီးပှၤလၢချုးန့ၢ်နံၤအဖျၢၣ်ဆၢက့ၤ လၢလါမ့ၤတလါညါအံၤကိးဒံနီၢ်ဂၤဒဲးအလိၤ, ဃုာ်ဒီးဒူၣ်ဖိထၢဖိသ့ၣ်တဖၣ်လၢ မၤဘူၣ်မၤတီၤ ပာ်ဖှိၣ်သကိး ဒီးအဒိၣ်ကတၢၢ်ဘူၣ်သကိးဘါသကိးတၢ်ဒီးပှၤကိးဒံနီၢ်ဂၤဒဲးအလိၤ, ပှၤဘၣ်ဆူးဘၣ်ဆါဒ်မ့ၢ်ဒၣ်ပဒ့ခွါစ့လွဲအပၢ် ဖိခွါစိမ့ထွန်း ဃုာ်ဒီးတနံၤအံၤသရၣ်စၢ်ထူလၢစံၣ်လီၤက့ၤလၢတၢ်ဆါဟံၣ်, ဒီးယွၤပှၤမုၣ်လၢအိၣ်လၢကစၢ်မဲာ်ညါကိးဒံနီၢ်ဂၤဒဲးအလိၤအံၤ, တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤမိၢ် လၢအမ့ၢ်ဒၣ် မိၢ်လၢဒုးဒိၣ်ထီၣ်ပှၤကိးဒံနီၢ်ဂၤဒဲးလၢနီၢ်ခိနီၢ်သးကိးဂၤဒဲးန့ၣ်တက့ၢ်.